Welcome to Saw Karen Storybook. ကဲဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, အဃိန့ၣ်ဒီး တကတီၢ်အံၤယဟဲက့ၤန့ၣ် ယကတဲပၠးန့ၢ်ကဒီးသု မိၤဆိဖးဒိၣ်ဖုတကုာ်, မိၤဆိဖးဒိၣ်ဖုတကုာ် အကူာ်န့ၣ် 10, အဃိန့ၣ်ဒီး မ့ၢ်ဘၣ်ဃးလၢတၢ်အကူာ် 10 န့ၣ် ကမၤဝဲသးကလဲၣ်, ဒီးပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢဖုတကုာ် အဂ့ၢ်အကျိၤမ့ၢ်ကတၢၢ်မးနီၤ, ပကလဲၤလၢ ဖုတကုာ်အကူာ် 10 အဂ့ၢ်အကျိၤန့ၣ်လီၤ. ပှၤနၤတဘျီဒ်န့ၣ် နတၢ်တဲဝဲဖုတကုာ်တဂၤ ဒီးတမျၢ်ခိၣ်တဂၤ, ဒီးလံၤခွါသရၣ်ဖိဖဲဒီးအပျဲၢ်အဘီၣ်ဖဲန့ၣ်န့ၣ် နသုသ့ၣ်တကူာ်သ့ၣ်န့ၣ် ပှၤလဲၤဝဲလၢပှၤမုၢ်သီထိပူၤန့ၣ် နလဲၤဝဲန့ၣ်, တၢ်တဲဝဲဒၣ်ပှၤတနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီန့ၣ်, ပှၤလဲၤဝဲတၢ်ဖဲန့ၣ် ပှၤတၢ်ထီၣ်ဘးဝဲတဘျုးလၢအနံၤလၢအသီညါ, နလဲၤခီဂာ်တၢ်ခူဒိၣ်ကျါပှၢ်ယီၢ်ကျါ ခူဒိၣ်ပူၤပှၢ်ယီၢ်ပူၤ လဲၤခီဂာ်တၢ်သ့ၣ်ဒိၣ်ကျိၤသွါတၢ် နလဲၤတိဝဲန့ၣ် တၢ်တဲဝဲပှၤတဲတသ့လၢၤက့ၤဘၣ်. နဘၣ်ဃးလၢ နဆၣ်ဖိကီၢ်ဖိအိၣ်ကလုာ်ကလုာ်ယံၤလီၤ. နန့ၢ်ဘၣ်တၢ်မၤလိဒီဒူၣ်နၤ, တဘျီန့ၣ်န့ၣ် နတၢ်တဲဝဲလဲၤဝဲတၢ်တနံၤန့ၣ် ဘၣ်လၢတၢ်ကိၢ်န့ၣ်, သုသ့ၣ်န့ၣ် ပဆ့ၣ်နီၤအိၣ်ဘှံးအိၣ်သါဃဲ ဆ့ၣ်နီၤအိၣ်ဘှံးအိၣ်သါဒီးဖုတကုာ်န့ၣ် ကနၣ်ထံတၢ်ယၤခီယၤခီနၤ, ဟ့ၣ်တၢ်တီလံၤဖိသ့ၣ်ပှီၤဖိသ့ၣ် လံၤဖိသ့ၣ်ပှီၤဖိသ့ၣ်, ကဲ, ပဟဲတၢ်အံၤထီၣ်ဘးလၢအနံၤတဖၣ်နံၤအသီတဖၣ်အသီလံ. နဒၣ် သုကွၢ်လီၤကွၢ်သုအံသၣ်မိၢ်ဂ့ၤ, သုကွၢ်လီၤကွၢ်သုဘံဘ့ၣ်ဟုသးတထံၣ်. တဘျီန့ၣ် အသုသ့ၣ်ပကွၢ်ကွၢ်ကွၢ်ဒၣ်ဝဲအပှၤ, အိၣ်က့ၤတဂၤတစဲးဖိလီၤနၤ. ပှၤတၢ်ဟဲတၢ်နံၤပှဲၤန့ၣ်သီပှဲၤန့ၣ် ဒ်တၢ်တဲဝဲပှၤတၢ်အီၣ်ဝဲလၢာ်ဖးအါညါက့ၤလံ. နဖုတကုာ်န့ၣ်ကွၢ်တၢ်အါ, တၢ်တဲအီၤလံၤဖိသ့ၣ်ဧၢ, အဒုးပဘံဘ့ၣ်ဟုသးဒုးအိၣ်တ့ၢ်တအါလၢၤဘၣ် ပအံသၣ်မိၢ်ဂ့ၤ အံသၣ်ဆိကမိၣ်န့ၣ်, အိၣ်တ့ၢ်တအါလၢၤဘၣ်. အဒုးပကဘၣ်လဲၤဒ်ဆူမဲာ်ညါပှဲၤနံၤပှဲၤသီလဲၣ် လၢပကတိဝဲပှၤဒူပှၤတဝီန့ၣ် မ့ၢ်ပကတိဧါ တတိဧါဒုး ပတသ့ၣ်ညါလီၤတံၢ်လီၤဆဲးဘၣ်. အဃိန့ၣ်ဒီး ပတယၤလီၤတံၢ်တဘၣ်လၢၤဘၣ်. အန့ၣ် ပလဲၤတၢ်လၢကျဲဒ် မ့မ့ၢ်လၢပဘံဘ့ၣ်ဟုသးအိၣ်တ့ၢ်တဂၤတက့ၢ်န့ၣ် ပကပာ်ဃာ်အီၤ တုၤမ့မ့ၢ်မၤတုၤလၢ ပလီၤပဂာ်လၢမ့ၢ်ပကသံလီၤမးန့ၣ်ဒီး ပကအီၣ်တဲာ်ဒီးပသးဖဲန့ၣ်တစဲးဖိ, ဒီးပကအီၣ်ဘၣ်စၢၤလီၤ သ့ၣ်ဖျိဝးဘိ သ့ၣ်ဒီဝးလး ဆၣ်ဖိကီၢ်ဖိလီၤ. နအၢဒီး အတဘျီန့ၣ် အသုသ့ၣ်န့ၣ် ပှၤနၤပအိၣ်ဘှံးအိၣ်သါဖဲန့ၣ် ပှၤနၤလဲၤကဒီးဝဲနၤလဲၤ လဲၤလဲၤထီၣ်ဘးကဒီးဖဲန့ၣ် ခံသီသၢသီနၤ, ပှၤဖုတကုာ်န့ၣ် တၢ်ကိၢ်တၢ်ဂီၤဘၣ်ယံၤလီၤနၤဧၢ, တၢ်တဘျီညါဒုး နဖါပျဲၢ်ဟဲဝဲတၢ်န့ၣ်ယံၤကတၢၢ်ယံၤလီၤ. လၢတတိၤဒီးပှၤဒူပှၤတဝီဘၣ်န့ၣ် ပှၤဖါပျဲၢ်တၢ်မုၢ်လၢ်လၢက့ၤနၤ, အဘျီန့ၣ် အိၣ်ဘှံးအိၣ်သါဝဲန့ၣ် တၢ်တဲဝဲတၢ်န့ၣ် အိၣ်ဘှံးအိၣ်သါတၢ်န့ၣ် လၢတၢ်မဲာ်ညါန့ၣ် ဘၣ်ကဒီးလၢထံယွၤသီၣ်ဖဲန့ၣ်တခါရီၤရီၤနၤ, လၢတမျၢ်ခိၣ်န့ၣ် တမျၢ်ခိၣ်နၤ ပှၤကညီလၢပှၤပ့ၢ်ပှၤချ့ တဲဝဲဖုတကုာ်န့ၣ် ဝဲတၢ်တဲအီၤသရၣ်ဖးဒိၣ်ဖုတကုာ်, တၢ်တဲအီၤအၢ, ဒီးတၢ်တဲအီၤပုၢ်သ့ၣ်ဧၢ ဝဲၢ်သ့ၣ်ဧၢ, အအံၤန့ၣ် ယကလဲၤဃီၤကွၢ်တၢ်လၢတၢ်မဲာ်ညါတစဲးအီၤ ဒီးနသုအိၣ်တ့ၢ်လၢလီၢ်ခံဒီးဟးဖုၣ်ဟးဖးယၤနီတပူၤတဂ့ၤသုနၢ်ဟူဧါ, ယကွၢ်လၢသုလီၤဘှံးလီၤတီၤဒိၣ်တလဲလံ, ယကလဲၤတဂၤလီၤနၢ်ဟူဧါ. ဒီးဖုတကုာ်တဲအီၤ ဒီးတၢ်တဲအီၤ လံၤဖိနီၤ လံၤဖိနီၤ, လဲၤတဂၤဒီးလဲၤဂ့ၤဂ့ၤဘၣ်ဘၣ်အီၤ, ဒီးနမ့ၢ်လိၣ်ဘၣ်လီၤဒီးတၢ်မၤခိၣ်မၤစၢၤတမံၤမံၤဒီး ကိးပာ်သူမ့တမ့ၢ်ဘၣ်ခးပိာ်ကျိန့ၣ်, တၢ်တဲအီၤဖုသရၣ်ဖးဒိၣ်, တလိၣ်ဘၣ်ကိၢ်တၢ်လၢယဂီၢ်ဘၣ် နလံၤခွါကမၤလၢပြးလီၤတဲဝဲ, တဘျီန့ၣ် တမျၢ်ခိၣ်န့ၣ် ဝံဒီးဝဲထၢၣ်တဖျၢၣ်ကျိတကျိး နဖါပျဲၢ်လဲၤဝဲတဂၤဒီး လဲၤ လဲၤလဲၤလဲၤတဘျီဖိဒီး အဝဲလဲၤတုၤလၢ ထံကျိဖဲန့ၣ်တခါဒီး ထံကျိတဘိန့ၣ် တၢ်တဲဝဲတၢ်ဖးဒိၣ်ညါနၤ လီၤယွၤမၤရ့ ရ့န့ၣ် ဖါပျဲၢ်ကွၢ်အါ ထံကျိဖိတဘိအံၤဖးဒိၣ်ဖိညါဆံးမုၢ် နတၢ်ကတုၤလၢယီၢ်ဒ့ညါနၤ ကွၢ်ကွၢ်ဒီး ဟၢ ဖါပျဲၢ်အမဲာ်ကျ့ၤဒီးဘၣ်လၢ ထံခံန့ၣ် တၢ်လီၤကမၢကမၣ်ဘၣ်ယနၤ ထံကျိတဘိအံၤ ယွၤလီၤတၢ်ယွၤလီၤကၢ်လဲၣ်နၤ, မ့ၢ်တဲလၢအိၣ်ဒီးလၢၢ်ဒီးလ့ဒီးတမ့ၢ်လၢၢ်မ့ၢ်လ့, လီၤကမၣ်လၢသ့ၣ်ဖိဃၣ်, လဲၤထီၣ်ကွၢ်ဒီး ကွၢ်ဝဲမုၢ်ဒုးအိၣ်ဒံးဒီဒူၣ်န့ၣ်, ဖးပျဲၢ်ပဝါထီၣ်ဝဲဖဲန့ၣ်တၢ်ကပၤန့ၣ် ဃီဃာ်ဃီဃာ်ဃီဃာ် ထီၣ်ဝဲတုၤလၢထး ပကွၢ်ဃီၤဝဲသံသူၣ်က့ၤ တၢ်ပှၤတီဝဲဒၣ်ထံတမၢၢ်ဖးဒိၣ်တကမၢၢ် နဖးပျဲၢ်ကွၢ်ဝဲဝ့ၢ်သံထီမံၤဧၢ, ဒီးမ့ၢ်မတၤတဂၤတီဖုထံကမျၢၢ်တဂၤလဲၣ်, နပုၢ်သ့ၣ်ဖူန့ၣ်တဖူဒိၣ် တဖူဒိၣ် နာ်က့ဒုးကွၢ်ဝဲတၢ်ဖံးတၢ်မၤတရၢဒုး နဘၣ်ဒီးကတ့ၢ်တၢ်နံၣ်လၢဆံယၤဂ့ၤ, သ့ၣ်ဖူမုၢ်ဖူဃာ်လၢ နာ်က့တပှၢ်ဟးဂီၤဘၣ်, ကွၢ်ဖးပျဲၢ်ကွၢ်ဝဲထံန့ၣ်အိၣ်ညါမးလါတဲ တဘျီန့ၣ်လၢတၢ်သူၣ်ခုသးခုအပူၤန့ၣ် တမၤယံာ်မၤနီၢ်သးဘၣ်, ဖးပျဲၢ်ဟဲက့ၤကညါထၢၣ်, ထၢၣ်ထၢၣ်တနၤဟဲက့ၤတုၤထံန့ၣ် ကိးဝဲဖု, ဝဲဖုထံတမၢၢ် ထံတမၢၢ် ထံတမၢၢ် ဘၣ်ဒီးတဲဒုးကတိၤဒီးပှၤကူပှၤကညီလၢအသုနၤ, ဟါ, အိၣ်ဖျီၣ်, လၢန့ၣ်လၢန့ၣ်, တဘျီန့ၣ်သုသ့ၣ်န့ၣ် နီၢ်အိၣ်ဘှံးအိၣ်သါလၢပပာ်ဝံထီၣ်ဝဲထၢၣ်ဖိ မီၢ်ဖိဆ့ကလံၤယၤကလံၤ ဆ့ကထဲယၤကထဲသ့ၣ်ညါဘၣ်နၤ ပပျဲထီၣ်ဝဲတမျၢ်ခိၣ်ဂၤန့ၣ်အခံန့ၣ် တမျၢ်ခိၣ်ဂၤန့ၣ် ခိၣ်သးကယူၢ်ဖးထီဘျီဒၣ်ဝဲ, ဖးပျဲၢ်ဃ့ကဒိၣ်ဝဲလၢခိၣ်ဘိလိၤန့ၣ်, ဝဲတမျၢ်ခိၣ်ဂၤလဲၤစံၣ်ညါထၢၣ် ထၢၣ်ထၢၣ်ထၢၣ်နၤ သုသ့ၣ်လဲၤစံၣ်ထီၣ်ပိာ်တမျၢ်ခိၣ်ခံတုၤလၢထးခီတပၤ ပကွၢ်ဃီၤဝဲ ထးတီပုၢ်ဖုလံ, ဒီးမ့ၢ်မတၤတဂၤဟးတီထံယဲၢ်ဂၤလဲၣ်ဒၣ်, ထးတီဖုဧၢ, သ့ၣ်ညါဘၣ် သ့ၣ်ညါဘၣ်ဒီးသ့ၣ်ညါဘၣ်, ဆိကမိၣ်ဝဲဒုးဘၣ်ဒီးဆူညါဒုးမ့ၢ်လဲၤဒုးတဘူၣ်တယံၤဒုးဘၣ်သ့ၣ်ကတိၤနၤခါပှၤတဝီဖျၢၣ်သု, နတဘျီန့ၣ်ပှၤ, ဖုတကုာ်န့ၣ်တဲဝဲကဲလံၤဖိသ့ၣ်ပှၤဖိသ့ၣ်ဒံၣ်သ့ၣ်ဖိသ့ၣ်လံၤသ့ၣ်ဧၢ, အအံၤန့ၣ် နီၢ်တနၤညါဒုး, ပကမံကဂဲၤဖဲလီၤ သုမ့ၢ်မိၣ်သးဃုအီၣ်ဒ့ၣ်ဃုအီၣ်ညၣ်ဃုအီၣ် သုမ့ၢ်ဘၣ်သးလုၢ်ထံလုၢ်နိဒီးလုၢ်, အတၢ်တဲဝဲကွံတကွံလၢပှၤတီဝဲ အဝဲထံကမၢၢ်ဖးဒိၣ်န့ၣ်လီၤလုၢ်ယံၤနၤဧၢ, အတဘျီန့ၣ် တၢ်မ့ၢ်သးသုသ့ၣ်န့ၣ် ပှၤကွၢ်ဝဲဒီးလီၤပျံၤယံၤနၤ, နကွၢ်ဝဲလီၤပျံၤဒုး ပှၤကွၢ်ဝဲအလုၢ်ဝဲတဘူၣ်က့ဘၣ်နၤ, အကွၢ်ဝဲထံလါကရံလၢနၤသုသ့ၣ်ကွၢ်ဟၢ, ထံတခါအံၤကွၢ် လုၢ်ဘူးဘၣ်တၢ်တဲဖု, ဝဲထံခဲကွၢ်သူၣ်ကနီၤသးကနီၤတၢ်မး, ဒီးဖုတကုာ်တဲအီၤ သုလုၢ်မ့ၢ်မုာ်မုာ်မ့ၢ်တမုာ်ဆိ ယဲယဝၢ်သနာ်တပာ်ဘၣ်နၤဧၢ, တမျၢ်ခိၣ်နာ်က့ကွၢ်ဧၢ တၢ်တဲအီၤတလီၤလုၢ်ယံၤဘၣ် တၢ်ယီၢ်ထုတဘၢဘၢန့ၣ်, ကွၢ်တခါအံၤကွၢ်မုာ်ဘၣ်နၤဧၢယဲ, တဘျီန့ၣ်အသုသ့ၣ်န့ၣ်လဲၤဖျဲးအီၣ်ဒၣ်သ့ၣ်လးဝါလး, နဒ်သိးလၢနီၢ်ကီၢ်လၢဒီသ့ၣ် တဘၣ်မံဒီသ့ၣ်, တၢ်ဒီတၢ်လၢမံပျီအိၣ်ဒီဒူၣ်လီၤ လဲၤဃုဒဲးအီၤပၢ, နလဲၤကၢအီၤဒီးလၢၢ်ဖိလ့ဖိလၢထံလီၤဆူခီၣ်ထံးန့ၣ်, ပှၤလဲၤမၤအီၣ်ဒ့ၣ်ဖိညၣ်ဖိဝံၤန့ၣ် တၢ်ဟဲက့ၤဖီၣ်ဝဲကၢ်န့ၣ်တကူၣ်သ့ၣ်လီၤ ကးဃ့အီၣ်ဝဲဒၣ်ကၢ်လီၤ တအီၣ်ဒီးမ့ၤဒီးထံဘၣ်, နတၢ်သုသ့ၣ်န့ၣ်အီၣ်တံၢ်သးညါ, တမျၢ်ခိၣ်ဂၤန့ၣ်ပှၤ လဲၤထီၣ်ဝဲလၢထးတပၤတချံၣ်တဆိန့ၣ် ကွၢ်ဝဲတၢ်ထိၣ်ဒ့ၣ်ထံကဒီးဖဲန့ၣ်တရၢန့ၣ် တၢ်ပၢအိၣ်ညါမးဘ့ၣ် 30 40 နၤဧၢ ဘၣ်ပိာ်, တမျၢ်ခိၣ်ဂၤန့ၣ် ဖးပျဲၢ်ယါဒီးချံၣ်ဖဲန့ၣ်ဟု, ထိၣ်ဒ့ၣ်ထံမ့ၢ်န့ၣ် သံမးဖဲန့ၣ် ဃုဘ့ၣ်နွံဘ့ၣ်အဘ့ၣ်ဒီဆံန့ၣ်, တၢ်ဘ့ၣ်အဖိန့ၣ် ပှၤဖးပျဲၢ်လဲၤထၢန့ၢ်ဝဲဃဲဃဲဝံၤန့ၣ် နတၢ်ခးဝဲတချုးခဲလၢာ်ဘၣ် ခးဝဲချုးတနီၤန့ၣ်, ဟဲက့ၤဝံၤန့ၣ် ပှၤသုသ့ၣ်တကူၣ်သ့ၣ်န့ၣ် တသးခုဝဲဒိၣ်ကတၢၢ်, ဃိဝဲအဆူၣ်ဃဲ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  တၢ်ဃိဝဲဝံၤထဲးထဲးဝံၤ ဃိဃိပၢတၢ်တဲတသ့လၢၤဘၣ် ပကးထီၣ်ဝဲဖဲန့ၣ်နၢမူဆီ ဖုတကုာ်တၢ်ဘၣ်မုာ်ဒၣ် တဘျီညါတၢ်မုၢ်လၢ်အိၣ်ဒီးတကဲးယဘၣ်ဒီး ဒ်တၢ်တဲအီၤလံၤဖိသ့ၣ်ပှၤဖိသ့ၣ်ဧၢ, ပမ့ၢ်လဲၤဆူညါဒီး ပကတိၤဒီးပှၤဒူပှၤတဝီဒီး, အသုသ့ၣ်န့ၣ် ပမၤအီၣ်မၤအီတၢ် မၤအီၣ်မ့ၤမၤအီထံတၢ်ဝံၤန့ၣ် တမ့ၢ်လၢမၤအီၣ်မ့ၤမၤအီထံဘၣ်, တၢ်သုသ့ၣ်လၢအီၣ်တၢ်အီတၢ် အီၣ်ဝဲဒ့ၣ်ကၣ်ညၣ်ကၣ် အီၣ်ဝဲတၢ်ဖံးတၢ်ညၣ်ဝံၤန့ၣ်န့ၣ်, တၢ်အိၣ်ဘှံးအိၣ်သါအဃဲဃဲနၤ, အိၣ်ဘှံးအိၣ်သါလံ တဘ့ၣ်အဖိဒီး တၢ်လၢမူဒီန့ၣ် လါပိာ်ပိာ်န့ၣ်ဟဲထီၣ်လံ, တက့ၢ်ဒၣ်ဝဲဒၣ် ဟဲထီၣ်တက့ၢ်လီၤ တဟဲဒီးကပာ်အီၤဒီဖျၢၣ်ဘၣ်နၤဧၢ, တဘျီန့ၣ်ကဲတၢ်တဲအဖုလံၤသ့ၣ်ဧၢ, တနၤညါဒုးဘၣ်ဒီးပှၤပကမံညီလၢမုာ်မုာ်လီၤ, အသုသ့ၣ်န့ၣ် ပာ်အိၣ်လီၤဝဲမ့ၣ်အူဖးဒိၣ်ဖဲန့ၣ်တပူၤလီၤတမံၤ အဖုတကုာ်ဃီဒုးမၤသးတၢ် ပှၤကညီလၢပှၤသးပှၢ်မံပှၤနၢ်ဒ့ယါန့ၣ်ယ့ၣ် တၢ်မိၣ်ဆိဖးဒိၣ်ဒီး တၢ်မံဝဲကိးဂၤဒဲး နာ်က့ကဝီၤလီၤဒီးစံကွၢ်ကၢ်နၤလီၤ. အသုသ့ၣ်န့ၣ်မံ မံမံတဘျီန့ၣ်လၢ ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ် နတၢ်ဘျီန့ၣ်ပှၤ နထံန့ၣ် တၢ်ဒ်သိးမးလၢအဝဲဟဲကဖိဒီးမး ဒ်သိးထံန့ၣ်အလုၢ်ထီၣ် ဒ်သိးတၢ်ကသါထီၣ်ဝဲလၢထံလာ်ဟဲကဖိလိထီၣ်န့ၣ် ဖုတကုာ်န့ၣ်အနၢ်န့ၣ်လဲၤမးလၢခိတထံတထံတၢ် နတဘျီဖိန့ၣ် ကလံၤန့ၣ်ဟဲအူမးချံ ချံချံနၤ ပှၤဖုတကုာ်လုၢ်ထီၣ်ဝဲသးဒီးယၤထါဃ့ဖိမ့ၢ်န့ၣ် အအိၣ်ဃဲယံၤလီၤ. တဘျီဖိန့ၣ် တၢ်တဲဝဲလၢ ထံကျါန့ၣ် တၢ် ပာ်အၢထီၣ်လၢကဝဲၢ်ဖးဒိၣ်ဖိနၤဧၢ, အီၣ်တၢ်ဒၢဝဲအိၣ်ဝဲဒၣ်ဒီးအကမျၢ်အကမျၢ်ဒီးယွၤယဲၢ်ဒ့အတြၢ်န့ၣ် ပှၤနကွၢ်ကလီကလး တၢ်တဲဝဲတၢ်တလီၤဂာ်လၢပဝဲၢ်ဘၣ်, တလီၤဂာ်လၢကဝဲၢ်ဖးဒိၣ်တြၢ်န့ၣ်ဘၣ်နၤဧၢ, အတၢ်ထီၣ်ဒီး မ့ၢ်တၢ်တဲဝဲနီၣ်မံလၢအမဲထီၣ်လၢထံကျါတြၢ်န့ၣ် အတၢ်ဘၢလၢာ်ကၠီ အတၢ်အခီၣ်ဒ့အစုဒ့အတဘိန့ၣ် ဟဲယူၤထီၣ်ညါဝဲသရၣ်ဒီးအပျဲၢ်ဖဲန့ၣ် ချုးညါဘၣ်ဖဲန့ၣ်ခံဂၤသၢဂၤနီၤ, လၢန့ၣ်ပှဲၤပှၤယူၤအီၤတုၤကိးပသူညါပၢ လၢကိးပသူထံၣ်ဖုတကုာ်နီၣ်ဒီးသးပၢ ပကွၢ်ဝဲသံသူၣ်က့ၤလၢန့ၣ် ပှၤတဝံၣ်အၢ လၢန့ၣ်ခံဂၤသၢဂၤဒီး ပဖီၣ်တအံၤဂၤဝဲဒီးသ့ၣ်ဒ့ဝၣ်ဒ့ဖဲန့ၣ်ဝဲ နယူၤလီၤတတုၤဒံးဘၣ်, နပၢ်ပာ်ကိးတမျၢ်ခိၣ်န့ၣ် ဖုလံ, ဖုလံဂၢၢ်ထၢၣ် တိတိ တမျၢ်ခိၣ်န့ၣ် ဖုသံပျီၢ်ဂီၤဂီၤဒီး ကွၢ်ဝဲကစဲအကျီမံၤမတၤဒုမံၤလီၤ, ဖးပျဲၢ်ထီၣ်အုးဒီးဃဲးလၢကျၢၤဃံတဘ့ၣ် ဝးလီၤဃီလၢထံကျါန့ၣ် ဘျီ ဝးဂီၤဝံၤန့ၣ် ကျီတဲာ်ဝဲတၢ် ခါန့ၣ်အစုဒ့အခီၣ်ဒ့ဝံၤန့ၣ် ဝံၤတၢ်တဲဝဲကိးပသူလီၤကလၢာ်ဖဲန့ၣ်ထံကျါဖဲန့ၣ်, နတမျၢ်ခိၣ်ဒီးအပျဲၢ် အဝဲသရၣ်ဒီးအပျဲၢ် ပှ့ၤတၢ်ပျံၤတၢ်ဖုးတၢ်န့ၣ် ပၢဝံၤဃ့ၢ်ကလါဟးပာ်ယူၤထီၣ်လီၤက့ၤသးဝံၤ တပာ်စံၣ်အိၣ်ခူသူၣ်ဝဲတဘူးဘၣ်. အီၣ်တဘျီန့ၣ် ပှၤပဝဲၢ်သးပှၢ်ဖိန့ၣ် တၢ်ပဝဲၢ်တဘိန့ၣ် ဒိၣ်ဒံးတမံၤလၢဒိၣ်ဒ်သိးတၢ်ဂီၤမူပှၤကၠီၣ်ညါဝဲထံဝံဖိတရၢန့ၣ်ယံၤဘၣ်. ကမၤလၢဖးဒိၣ်ဖိညါက့ၤကွံတကွံန့ၣ် နတဘျီန့ၣ်တဲတသ့လၢၤဘၣ်. နဖးပျဲၢ်ကျီဒီးကျီ ကျီဒီးကျီ ကျီတဘျီဖိ ပှၤဖုတကုာ်နာ်က့န့ၣ် တမၤယံာ်မၤနီၢ်သးက့ဘၣ်. ဖုတကုာ်န့ၣ် တၢ်တဲတၢ်ကဲလံၤဖိဧၢ ချံၣ်အိၣ်ဖဲလဲၣ်ပျၢ်အိၣ်ဖဲလဲၣ်ခးဒီး ဝဲဖုတကုာ်ယါလၢချံနၤ ဝဲတဘျီန့ၣ် ပှၤခးဒီးခး ခး ခးခးတဘျီဖိဒီး ထံဃၢ်တဘိန့ၣ် ချံၣ်ဘၣ်အဘိအဘိအလီၤဒုးအါ တၢ်တဲဝဲဘၣ်ဒီးမဲာ်ချံနၤဒ့စုဒ့ အီၣ်တၢ်ယါအီၤလီၤဒုးအါ ဖးပျဲၢ်သံယံၤလီၤနၤ တၢ်တဲဝဲ တၢ်တဘိန့ၣ် တမ့ၢ်အဝံအနါဘၣ်. မၤဒီးကဲဝဲထံကစၢ်ကီၢ်ကစၢ်ဖဲန့ၣ် ယသ့ၣ်ညါနၤကညါတၢ်တဝံတနါဘၣ်နၤဧၢ. အဘျီန့ၣ် အဝဲအတၢ်သံဝဲဖဲန့ၣ် ထီၣ်ဖီဖဲန့ၣ် ပူၤလူၤကူၤဃာ်ယုာ်လီၤ. နကနၣ်နၤ ပှၤတၢ်သုသ့ၣ်န့ၣ် ပအိၣ်ခိးကွၢ်က့ၤဝဲတၢ်တုၤလၢ မုၢ်ဆ့ၣ်ဒီးပကွၢ်ဒီးဝဲ နတၢ်တဘိဒုးမတၤဒုလဲၣ်. အသုသ့ၣ်န့ၣ်သ့ၣ်ညါဝဲနီတဂၤဘၣ် နထံၣ်ဘူးထံၣ်ဘဲဝဲနီတဘျီဘၣ်နၤဧၢ. အတဘျီန့ၣ်သရၣ်တဂၤန့ၣ် တၢ်တဲအီၤပျဲၢ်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  မၤခဲမလၢ် မၤခဲမလၢ် ပှၤဒိပာ်ဃာ်ဝဲတၢ်ဂီၤသံန့ၣ်ဃဲ ဃဲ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 န့ၣ် ပကွဲးနီၣ်ဃာ်ပာ်ဝဲနၤအဂ့ၢ်န့ၣ် ဃဲ ဃဲဃဲဃဲ ကိးဝဲဒုးကိးဝဲလၢထံဃာ်လီၤ. တသ့ၣ်ညါဝဲလၢပဝဲၢ်ဖးဒိၣ်ဘၣ်နၤဧၢ. အတၢ်န့ၣ်ကဲဝဲပဝဲၢ်လီၤ. နာ်က့တၢ်တဲခီဒုးတဲဝဲလၢတမ့ၢ်ပဝဲၢ်ဘၣ် တသ့ၣ်ညါဝဲဘၣ်မး. အတၢ်စုန့ၣ်အိၣ်တဘျုးဘိ ခီၣ်န့ၣ်အိၣ်တဘျုးဘိညါနၤ. အနကွဲးနီၣ်ဃာ်ဝဲဃဲ ဃဲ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 ဝံၤန့ၣ် ပှၤဖုတကုာ် နတၢ်လီၤဝဲအိၣ်ဘူးဘၣ်နၤဧၢ. ဘၣ်ဒီးကွံတကွံအဖီလာ်ဒုးအိၣ်ဒီးဂုၢ်သ့ၣ်ဒိၣ်ဒၣ်ဘီဒိၣ်သ့ၣ်သ့လီၤ ကဲလံၤဖိဧၢ. မၤယံာ်မၤနီၢ်သးတသ့လၢၤဘၣ်. ဘၣ်ဒီးကွံတကွံအခးလၢ်ဒုးအိၣ်ဒီးဂုၢ်သ့ၣ်ဖးဒိၣ်ဒၣ်ဘီဖးဒိၣ်သ့ၣ်သ့လီၤဧါ. တလိၣ်ညါလၢၤဘၣ် ဘျိၣ်တခီဘျိၣ်တခီ ပှၤတဘျီန့ၣ် အသုသ့ၣ်န့ၣ် လဲၤထီၣ်ဝဲလၢထးတပၤတၢ် လဲၤထီၣ်ဒီးထီၣ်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 တုၤလၢထးတစဲးဖိန့ၣ် တိဝဲသ့ၣ်ဖူလီၤကၢ်တဲာ်ထံဖဲန့ၣ်တဖုန့ၣ် သ့ၣ်ဖူလီၤကၢ်တဲာ်ထံဖဲန့ၣ်တဖုဝဲန့ၣ် ပှၤသုသ့ၣ်န့ၣ် ပိာ်ဃီၤဝဲသ့ၣ်ဖူခိၣ်န့ၣ် ပိာ်ဃီၤဝဲသ့ၣ်ဖူခိၣ်လီၤဒီး ခီဃီၤလၢထံဝၢ်ဘးခီတပၤန့ၣ် နတဘျီန့ၣ်သုသ့ၣ်န့ၣ် လဲၤကဒီးဝဲဆူညါလီၤ. ပှၤလဲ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 ၤတဘျီဖိန့ၣ် တၢ်ပာ်အၢထီၣ်မးလၢတၢ်ပျီတတီၤနၤ ပၢ ကွၢ်ဝဲတၢ်ပျီတတီၤ ဟ့ဟ့ တၢ်တီဖုဖုဖု မကွၢ်ကွၢ်တၢ်ပျီတတီၤန့ၣ် လီၤဂာ်မးလၢပှၤကူပှၤကညီပှၤဖဲးတၢ်လီၢ်လဲၣ်နၤ. ဖုတကုာ်န့ၣ် လဲၤတုၤလဲၤကွၢ်န့ၣ် မ့ၢ်နီၢ်ဃီနၤ လီၤဂာ်လၢပှၤကူပှၤကညီပှၤဖဲးတၢ်လီၢ် မ့မ့ၢ်တဂၤဟးဖဲးကဒီးတၢ်ယဲလဲၣ်. နတထံၣ်ဝဲပှၤကူပှၤကညီခီလီၤယံၤဘၣ် နာ်က့ကွၢ်လၢတၢ်ပိာ်ဒုး နဂၤလၢပှၤကညီဖဲးတၢ်နၤ. ကဲလံၤဖိ လဲၤကဒီးဆူညါတခီ ဝဲဒီးဖုတကုာ်န့ၣ် တတူၢ်ဘၣ်ဝဲဒ်သိးလၢ ဘီၣ်စိၣ်တၢ်ကဝဲၤ တၢ်အၢတၢ်သီအကၠိကံဘၣ်. လဲၤကဒီးဆူမဲာ်ညါန့ၣ် တဘျီဖိန့ၣ် တၢ်တဲဝဲပှၤတၢ်သ့ၣ်ဒိၣ်ကျိၤသွါကန့ၣ် ပှၤတၢ်သီထီၣ်လံ. မ့ၢ်ထိၣ်မ့ၢ်လံာ်မ့ၢ်ကယူၤတြ့ကယူၤပှၤကလုာ်လၢ ဘၣ်န့ၣ်တၢ်ကိးမးကလၢာ်လၢာ် ကလၢာ်လၢာ်နၤ. ဖုတကုာ်တဲဝဲကဲလံၤသ့ၣ်ပှီသ့ၣ်ဧၢ, နဖိဒိၣ်သ့ၣ်ကၢ်လံၤသ့ၣ်, အဒုးဘၣ်ဒီးပကခီဂီၤပှၢ်ဒီးဆူညါတဘ့ၣ်န့ၣ်, ဖုတဲဒံးဖုတဲသူမၤသူဖုတဲဝါမၤဝါ, ကွၢ်လီၤသုသးမုာ်နီၤ ဟးမ့ၢ်ဘူးမ့ၢ်တံၢ်, မၤကယီကယၤတဂ့ၤ, ပှၤတဘ့ၣ်န့ၣ်ဒုးပိာ်ဧါ, ဘၣ်ဒီးဖုဆိကမိၣ်တၢ်အိၣ်သးတလိၤညါဘၣ် ပကဘၣ်လဲၤ, ပကက့ၤတရံးက့ၤလၢမုၢ်နုာ်လ့တပၤဒုး ပကဘၣ်လဲၤလီၤ. နတဘျီန့ၣ်တၢ်တဲဝဲဒၣ်ပှၤတၢ်တဂီၤန့ၣ် သုသ့ၣ်န့ၣ်လဲၤဝဲ, ပှၤလဲၤဒီးလဲၤလဲၤတၢ်န့ၣ်ဟၢဖၢလီၤဘဲလၢမ့ၤလံနီၤ, တၢ်နအီၣ်မ့ၤအီထံနကဲပှၤကညီနအီၣ်လီၤ နအီၣ်တံၤသးလီၤ နဟၢဖၢလၢ တၢ်ဖံးတၢ်ညၣ်ဃ့ဒုးအါတထဲန့ၣ်ညါဘၣ်နီၤ, တၢ်လၢပကဲပှၤကညီန့ၣ် ပမူမ့ၤလၢမ့ၤလၢထံလီၤ, ပတအီၣ်မ့ၤအီထံဘၣ်န့ၣ် ပသးန့ၣ် အဂံၢ်တအိၣ်ဘၣ်, ပသးဒ်မ့ၢ်ကျၢၤကျၢၤနာ်က့အဂံၢ်တအိၣ်ဘၣ်မး. နသုသ့ၣ်န့ၣ် တူၢ်ဘၣ်ဒ်သိးဒီးတၢ်ဂံၢ်တၢ်ဘါတအိၣ်ဘၣ်တစိၤက့ၤ, နာ်က့ပာ်ဆူၣ်သးလဲၣ်. အသုသ့ၣ်န့ၣ်လဲၤ လဲၤလဲၤလီၤဝဲတဘံယၤန့ၣ် ပှၤတၢ်ပတၢ်အုးလီၤဝဲလၢခ့သီပှၢ်သီပူၤန့ၣ် တဲတသ့လၢၤဘၣ်နၤ, ကွၢ်ထီၣ်ဝဲသ့ၣ်ခံန့ၣ် ပှ့ၤဒီးကယူၤတရံးဒီးကယူၤပှၢ်ဒီးထိၣ်ဃ့ထိၣ်ကီယူၤတပျီၤလၢ သ့ၣ်ဒိၣ်ကၠိဝဲထီအကၠိန့ၣ်, ပှၤ နၢ်ဖုတကုာ်န့ၣ် ကွၢ်တၢ်ယၤခီ ယၤခီကဲလံၤသ့ၣ်ပှၤသ့ၣ်ဧၢ, ဒ်မၤမူနီၤဖုဒဲး, သုကျိၣ်သုဝါန့ၣ် ခးတဂ့ၤနဟူဧါ, မ့ၢ်တသ့မ့ၢ်တဘၣ်လီၤမၢ်ခး မ့ၢ်ဘၣ်ခးခးလၢချံလီၤပျၢ်လီၤ. အလံၤခွါလံၤဖိပိာ်ဖိဒံၣ်ဖိဖိလံၤရၢန့ၣ်, စုဒ့လိၤန့ၣ် ချံဂၤခိၣ်ဂၤခိၣ်ပျၢ်ဂၤဘ့ၣ်ဂၤဘ့ၣ်ယံၤလီၤ. အသုသ့ၣ်န့ၣ် လဲၤလဲၤလီၤကဒီးဝဲဖဲန့ၣ်တဘံယၤဖိယံၤလီၤနီၤ, အတၢ်ပာ်အၢၣ်ထီၣ်လၢကျဲမုၢ်လါခိၣ်တဘိန့ၣ်, အသုသ့ၣ်န့ၣ်အိၣ်ပတုာ်ထီၣ်တၢ်, ကျဲတဘိအံၤလီၤဂာ်လၢကျဲလီၢ်လံၤနၤဧၢ, တၢ်တဲအီၤဖု, ကျဲတဘိအံၤလီၤဂာ်လၢကျဲလီၢ်လံၤနၤဧၢ, ယဆိကမိၣ်ကန့ၣ်ဒၣ်, တၢ်တဲအီၤဖုဘၣ်ပိာ်ဘၣ်ဒီးဝဲန့ၣ် ကဘၣ်တိၢ်ပှၤကူပှၤကညီပှၤဒူပှၤတဝီဒီးခီ ကဲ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  ဘၣ်ပိာ်ဘၣ်ပိာ်, ထံဆးထံဆး ယဲလံကူယဲလံကူ, ပယဲၢ်ထီၣ်ဝဲကျဲပှၢ်သံတဘိန့ၣ် နသုသ့ၣ်န့ၣ်လဲၤ, လဲၤလဲၤတဘံၣ်ဖိလီၤဒ်ကျဲန့ၣ်ဆံးလီၤ, ဆံးလီၤ, ဆံးလီၤလီၤဒ်အိၣ်လၢပှၢ်ပူၤ နီၢ်ဖိမံၤဖိထီၣ်ကဒၢဒၢကဒၢဒၢန့ၣ်, လဲၤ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 တၢ်န့ၣ် ပှၢ်ဖျိတၢ်ဘၣ်အူညါက့ၤဘၣ်, တၢ်တဲဝဲကတုၤလၢ မုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်နၤ အသုသ့ၣ်လဲၤလီၤဝဲတုၤလၢ တၢ်လီၢ်တကွဲးန့ၣ် တၢ်တဲဝဲသ့ၣ်ပြံဝၣ်ပြံဒီးအါထီၣ်ကဒီးကဲက့ၤ သ့ၣ်ဒိၣ်ကျိၤသီဒ်လီၤမၢ်ဖးဒိၣ်လံ. အသုသ့ၣ်န့ၣ်လဲၤဆၢထၢၣ်ကွၢ်ဒီးယၤခီ, ယၤခီဒီး အဘ့ၣ်ယၤဖိန့ၣ် လၢတၢ်တပလီၢ်သူၣ်ပလီၢ်သးပူၤန့ၣ် ချံၣ်န့ၣ်ဟဲညါ ဝဲတၢ်တဲဖုလံၤဖုလံၤ ပျၢ်ဘိချံၣ်ဘိချံၣ်ဘိ ပျၢ်ဘိချံၣ်ဘိ ပျၢ်ဘိ ဝဲဂုၤသးဂုၤသး. အသုသ့ၣ်န့ၣ် ပစံၣ်အိၣ်ခူသူၣ်လၢသ့ၣ်ကပိာ်ဝးကဘၣ်လၢာ်ကၠီ တဘျီန့ၣ်န့ၣ် သုသ့ၣ်န့ၣ်ကွၢ်စူၤဒီး ဖုတကုာ်န့ၣ် တပလၢၢ်ဘၣ်တၢ်အၢတၢ်သီတၢ်ဝံတၢ်နါကၠိကဘၣ် အ့ဟ့ မ့ၢ်မတၤဒုတမံၤလဲၣ်နၤ. တဘျီန့ၣ်တဘျီဖိန့ၣ် သုသ့ၣ်န့ၣ်ဟဲမိၢ်ဒီးခိၣ်သး, လၢဟဲမိၢ်ဒီးခိၣ်န့ၣ် ချံၣ်န့ၣ်ဟဲညါ တၢ်ဘူၣ်ကဘၣ်သုသ့ၣ်နၤ တၢ်တဘၣ်သုသ့ၣ် တဘျီဖိန့ၣ် ပှၤခးတၢ်အါထံၣ်အါထံၣ်အကျါန့ၣ် လၢချံၣ်ဘိတဘိနၤ, ဟဲဘၣ်ဖဲန့ၣ် ဖုတကုာ်အီၤသ့ၣ်ခိၣ်န့ၣ် ဖုတကုာ်ကွၢ်ဒံး ဖုတကုာ်န့ၣ် ဖုဆၢဖုနၤ, အဝဲထးအုးဒီးဝဲပှၤချံၣ်ဘိတဘိကွၢ်ဝဲအါ ပှၤချံၣ်ဘိတဘိအတၢ်ခိၣ်သးဃံတစူၤဝဲ, ဖုတကုာ်အ့ဟ့ဝဲ မတၤတဂၤပျုၢ်သံတြီၤသံဟးမၤပာ်ဖိသၣ်တၢ်လိာ်ကွဲဂၤလဲၣ်, နမၤနချံၣ်ဘိပျၢ်ဘိအကနၣ်တအိၣ် နခးတၢ်ဆါဝဲလီၤ. တၢ်အိၣ်မးဘှ့ၣ်ယုၢ်လၢ တမျၢ်ခိၣ်ဝဲန့ၣ် ဟဲထီၣ်လံနၤ, ဖျဲၣ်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  ဖုဖးဒိၣ် ဖုဖးဒိၣ်, ယကွၢ်ဒံး, ကွၢ်တမျၢ်ခိၣ်ဝဲန့ၣ် ကွၢ်ဒီးဃဲဃဲအါ ကွၢ်ဒီးဟဲလီၤဂာ်လၢပှၤဖိသၣ်တၢ်လိာ်ကွဲနၤ, တဘျီဖိန့ၣ် တမျၢ်ခိၣ်ဝဲန့ၣ် ကိးပသူဒီး ဟ့ မ့ၢ်မတၤတဂၤမၤလိာ်ကွဲဖိသၣ်တၢ်လိာ်ကွဲဂၤလဲၣ်, ခးတၢ်လၢချံၣ်လၢပျၢ်, တဲပီကတၢၢ်ဒီး ချံၣ်ဘိပျၢ်ဘိန့ၣ်ဟဲညါ တၢ်တဘျီညါဘၣ်ညါမး ဖုတကုာ်ဘၣ်တမျၢ်ခိၣ် ဘၣ်ဖုတကုာ်ဘၣ်တမျၢ်ခိၣ်န့ၣ် ဟဲတဘျီန့ၣ် တဘိခံဘိခံဘိသၢဘိ ဟဲတဘိဝံၤတဘိတဘိတဘျီဝံၤတဘျီအါ, ဂ့ၤလၢတမျၢ်ခိၣ်ဝဲန့ၣ် ကိးဒီး အီတမျၢ်ခိၣ်ဝဲန့ၣ် တၢ်တဲဝဲဒၣ်လဲၣ် မဲာ်ညါတစဲးန့ၣ် တထံၣ်ပှၤကူပှၤကညီဘၣ်နၤ ဒီးချံၣ်ဘိန့ၣ်ဟဲဆွံဆွံလီၤနၤ, အ့ဟ့ မ့ၢ်မတၤဒုအမျိုးလဲၣ်နၤ, တဘျီန့ၣ် တမျၢ်ခိၣ်န့ၣ် ပှၢ်ဖးပျဲၢ်ပိဝံၤတနၤ ကိးပသူဒီးဝဲလၢ အကလုၢ်ဖးဒိၣ်န့ၣ် ဝဲ မတၤတဂၤခးတၢ်ယဲတဂၤလဲၣ်, မ့ၢ်ကဲပှၤကူပှၤကညီန့ၣ် လီၣ်ဖျါထီၣ်သး, မ့ၢ်တလီၣ်ဖျါထီၣ်သုသးဘၣ်ဒီး ယကမၤသံသုခဲလၢာ်လီၤသုနၢ်ဟူဧါ, ယဲဒၣ်န့ၣ် ယကဲပှၤကူပှၤကညီအစ့ၢ်လီၤ. သုမ့ၢ်တကဲပှၤကူပှၤကညီအစ့ၢ်ဘၣ်ဒီး တလိၣ်လီၣ်ဖျါထီၣ်သးဘၣ်. သုမ့ၢ်ကဲပှၤကူပှၤကညီစ့ၢ်စ့ၢ်န့ၣ် လီၣ်ဖျါထီၣ်သး, မၤလၢပဖိသၣ်တၢ်မၤယဲတဂ့ၤ, ခဲကပကမၤသံမၤဝီလိာ်သး, သုထံၣ်အံၤဃဲးမၤကူဃဲးမၤကူ, ဃဲးဖးဒိၣ်ဒီးဘ့ၣ်ညါနီၤ. တဘ့ၣ်အဖိန့ၣ် အဝဲတဲတၢ်ဝံၤန့ၣ် လၢသ့ၣ်ခံန့ၣ်တၢ်ကလုၢ်သီၣ်, ဝဲတံၤ, အံၤ, လံယဲၢ်ပအိၣ်ပခါပအိၣ်လံ, တမျၢ်ခိၣ်ဖုတကုာ်ကွၢ်ဒီး အတဘ့ၣ်အဖိန့ၣ် ဖိသၣ်ဖဲန့ၣ်အိၣ်မးဖဲန့ၣ်တဖှဲးနၤ ဟဲလီၣ်ဖျါထီၣ်သး, တၢ်အိၣ်ဝဲလၢ သ့ၣ်ခံလၢသ့ၣ်တြၢ်ပူၤတဲဝဲလီၤဘၢငွေဒီး, ဘၣ်လၢသုသ့ၣ်ခီခါထိနၤဧၢ တၢ်တဲဝဲ. တဘျီန့ၣ်ပှၤ တမျၢ်ခိၣ်ကွၢ်ဒီး အ့ၣ်အ့ၣ်ဒီးဖျဲး သံထီမံအိၣ်လၢဖိသၣ်ကျါ တၢ်တဲအီၤဖိဒိၣ်သ့ၣ်, ဖုဒ့သ့ၣ် ကၢ်လံၤသ့ၣ်, ဒီးသုတရဲၣ်ဒီးမ့ၢ်သုပျုၢ်ဃီ သုမၤလၢသ့ၣ်ခံဝၣ်ခံ သုခးလၢချံၣ်လၢပျၢ်လၢပှၤဟီ. အံၤ တၢ်တဲအ sorry အ sorry ဒီးတၢ်တဲအီၤတၢ်ပၢတံၢ်ကၠီ, သုဟဲတၢ်ဘၣ်လၢပခီၣ်ပကဝီၤထိၣ်ဧဲ. နဖျိတကုာ်ကိးန့ၣ်, ဟဲက့ၤလီၤ ဟဲက့ၤလီၤအံၤ ဟဲက့ၤလီၤခဲတဘျီဃီ သုမ့ၢ်တဟဲက့ၤလီၤဘၣ် ကကခးဒီးသုလၢချံၣ်နီၢ်ကီၢ်ကၠါဒံး. ဖိသၣ်တရၢန့ၣ်ပျံၤတၢ်ဒီး ဟဲက့ၤလီၤဝဲန့ၣ်, ဟဲက့ၤလီၤဝဲန့ၣ် ပှၤချၢဃံဒုးချံၣ်ဂၤမီဂၤမီဂၤမီ, အဆၣ်န့ၣ်ပှဲၤဝဲအပူၤန့ၣ်. အဖုတကုာ်ကွၢ်ဒီး အ့ၣ် ဖိသၣ်တရၢဒုးအိၣ်ဒၣ် 12 နံၣ် 13 နံၣ် 14 နံၣ် 15 နံၣ်နၤ ဒိၣ်ကတၢၢ်လီၤ အိၣ်ညါမးဖဲန့ၣ် ပှၤဃုဂၤနွံဂၤဒီး, ဒီးဖုတကုာ်တဲအီၤတမ့ၢ်ဘၣ် တၢ်ဒီးလံၤသ့ၣ်ဘီသ့ၣ်, ဒီးမ့ၢ်သုအိၣ်သုဒူသုသုဝီဖျဲး, သုဘၣ်ဟဲမၤတုၤလၢခူပူၤပှၢ်ပူၤဒီး သုဟးလၢခူပူၤပှၢ်ပူၤ ပှၤနီၢ်ဒိၣ်နီၢ်ထီတပာ်နီတဂၤ ပာ်လၢသုဖိဒံဖိသၣ်ဒ်လဲၣ် မ့ၢ်သုဟးဃုသုကလၤဧါ. အံၤ တၢ်ဒီးအဖု, တဟးခးအီၤထိၣ်ဖိလံာ်ဖိခွံဖိ ကဒံကဒါမး, ဒီးသုဟးခးအီၤခွံဖိ, သုဟးခးအီၤထိၣ်ဖိလံာ်ဖိဒီး, မၤပျၢ်ချံၣ်လၢအိၣ်ဒီးကနၣ်, သုမၤတၢ်ကနၣ်တအိၣ် သုခးတၢ်သံဝဲလီၤ. ဖိသၣ်ဖဲန့ၣ်ဂၤတဲအီၤ အ့ၣ်ဒီး, ခးနၤတသံ ခးနၤတသံ နကိးပသူမၤတလီၤဆီဒီးပှၤပိာ်မုၣ်, အ့ၣ် တၢ်တဲလီၤတူၢ်သံဖိ ယကမၤဒၢၣ်နၤ, အဝဲကမၤဒၢၣ်ဖိသၣ်န့ၣ် တမျၢ်ခိၣ်န့ၣ်, ဖိသၣ်တဲနၤအီၤ, ဖုတကုာ်တဲအီၤ လံၤဖိ, တၢ်ဒီးလံၤသ့ၣ်ဘီသ့ၣ် stop stop ဒီး, ပတုာ်ပတုာ် ဘၣ်မၤလၢပှၤကညီကျိာ်န့ၣ် မ့ၢ်တဲဝဲခဲကဒီး ဖျဲးပှၤတရၢတဲကီးလီၤကျိာ်ဘၣ်ယၤ ဘၣ်ယမ့ၢ်ခံတိာ်သၢတိာ်တကုာ်လၢ် အဘျီန့ၣ် ဖုတကုာ်ကၢ်လီၤတံၢ်လီၤဆဲးအီၤ ဃဲဃဲနၤ သုသ့ၣ်ဒုးမ့ၢ်ပှၤကူပှၤကညီလီၤ. တဲဝဲအါ, တၢ်တဲအီၤဖု, ပအိၣ်ပဒူပတဝီန့ၣ် ဘၣ်က့ၤတၢ်ဒုးဖးယံာ်ညါ, နခဲဒုးနက့ၤခဲနက့ၤတုၤလၢၤဘၣ်, ဘၣ်က့ၤဒုးဖးယံာ်ညါ ထီၣ်ဘးတဂီၤမုၢ်ထူၣ်ကျဲညါ, အ့ၣ် တဂီၤမုၢ်ထူၣ်ကျဲ ဒီးသုဟးလၢပှၢ်ပူၤကဲအံၤ သုတပျံၤဘီၣ်သိၣ်တၢ်ကဝဲၤဧါ, ဘီၣ်သိၣ်တၢ်ကဝဲၤပျံၤတဘျီဝဲလဲၣ် ဘီၣ်သိၣ်တၢ်ကဝဲၤတီထီၣ်လၢသ့ၣ်ခံအါနကွၢ်ဘူၣ်ဝဲတၢ်တဲအီၤတံၤ, ဖု, စ့တံၤ, ဖုတကုာ်ကွၢ်ဒီး အ့ၣ်, နဖိသၣ်တရၢအံၤ, တပှၢ်တၢၢ်နၤ, ကပၤန့ၣ်အိၣ်ဒီးဒီဖိဂၤဘ့ၣ်ဂၤဘ့ၣ်အံၤ, ဒီးဖုတကုာ်တဲအီၤဒီးသုမၤလၢသ့ၣ်ခံဝၣ်ခံသုခးထိၣ်န့ၢ်ဧါ, အန့ၢ်ဝဲသု, အကွၢ်လီၤဝဲထၢၣ်ပူၤဒုး နတၢ်တဲဝဲဒၣ်တၢ်, နဘီကၠီလီၤသ့ၣ် ထိၣ်ဆီဆ့သ့ၣ် အခးဝဲန့ၣ်ယဲနၤဧၢ ဒီးခွံၣ်အခးန့ၢ်ဃုာ်ဒီးတခူၣ်လၢာ်ကၠီနၤ ဖိသၣ်တရၢန့ၣ် ပှၤခးတၢ်ဖးဖျဲးနထၢၣ်တကဖိလိၤ, ဝဲဖုတကုာ်ကွၢ်, နဖိသၣ်တရၢ, အမၤချံအပျၢ်တရၢ အတၢ်ခိၣ်တစူၤဒီး, အတၢ်ခိၣ်န့ၣ်ပၢၢ်လီၤဒီး နခးတၢ်သံဒုးအဖိသၣ်တရၢ ပှၤဃးဃ့နၤ ပှၤယဲၢ်ဂၤဃုဂၤနွံဂၤ ဒီးသုမၤသုလီၤသုကျဲဘျီ အီလၢလ့ခးလၢ်, ကဲ, မ့ၢ်ယဲန့ၣ်တၢ်တဲအီၤ က့ၤလၢလ့ခးလၢ် အါ တၢ်တဲအီၤက့ၤလၢလ့ခးလၢ်ဝဲလၢဖု, လ့ခးထိၣ်ဖိလံာ်ဖိတဘျဲဒီး, ထိၣ်ဖိလံာ်ဖိန့ၣ် အရဲတဒိၣ်လၢၤဘၣ်ဖုတဲ, လ့မၤလၢလ့ခးလၢ် လၢလ့ခးလၢ်, ဖုန့ၣ်သုမ့ၢ်က့ၤန့ၣ် ဖုကဖီဒီးသုအယဲၢ်, ထိၣ်ဒ့ၣ်ထံညါ ထိၣ်ဒ့ၣ်ထံညါ, ဟါ, ထိၣ်ဒ့ၣ်ထံညါအီၤ, ဖျဲးဖျဲးလဲၤကွၢ်ထံကွၢ်ထံ ဖုတကုာ်န့ၣ် ပှၤမၢဝဲဒၣ်လံၤဖိပှီၢ်ဖိထီန့ၣ်, နတၢ်တမျၢ်ခိၣ်န့ၣ် ခးဝဲန့ၣ်လၢဘ့ၣ်လၢဆံလၢဒုးတၢ်သုသ့ၣ်န့ၣ် အီၣ်ဝဲတလၢက့ၤဘၣ်, ကွၢ်ဒုးအတၢ်ကဘၣ်ဒံးတဖီခံဖီဒံး, ဝ့ၢ်ဖိသၣ်ပှဲၤန့ၣ် ကွၢ်ဝဲအတၢ်နၢမူက့ၢ်ဃိန့ၣ် တၢ်တဲ မ့ၢ်ကဲန့ၣ်က့ၤဟီက့ၤဟီ, သုသ့ၣ်တကူၣ်သ့ၣ်န့ၣ် ပက့ၤဝဲလၢဖိသၣ်ပှဲၤန့ၣ်အလီၢ်အကျဲန့ၣ်, နက့ၤဝဲတုၤန့ၣ် ဟု, ဖုတကုာ်ကွၢ်ဒံးဖု, မၤဆၢဖု, ဖိသၣ်ရၢန့ၣ် ပှ့ၤမၤဝဲအလီၢ်မုၢ်တံၢ်ဒီးလၢလ့ကအီၣ်လၢ် မၤဝဲဒီးလီၢ်ဘိဖဲန့ၣ် ကနၤအကွၢ်ဝဲတၢ်ဖံးတၢ်မၤတရၢတၢ်ဘီၣ်သိၣ်တၢ်ကဝဲၤတၢ်လဲၤသ့နီတဘျီဝဲလဲၣ်, နဘၣ်လဲၤတဝံၤထီၣ်လၢပျံၤမုၢ်ဆှီဘိလဲၣ်လဲၣ်ဒီး, ဖိသၣ်မၤလၢလ့ကအီၣ်လၢ်အါအါ, တၢ်တဲအီၤဖုလံ, ပဝဲသုဖိဒံဖိသၣ်တရၢလီၤပတြၢၤလီၤပတြၢၤ, သုခိၣ်နူာ်ဖးဖျဲးညါဒၣ်, တၢ်တဲအီၤဖု, ပခိၣ်နူာ်ဖျဲးဝဲသု ဝဲတရၢမိၢ်ဆိဝဲ မိၢ်ဆိဖးန့ၣ်လီၤ. ပှၤတၢ်ဖျဲးလၢခွံလၢတခူဒီး ပှၤလူၤတချုးဝဲပလူၤချုးန့ၣ် ဆိကမိၣ်ကွၢ်မး, နဖးန့ၢ်ဝဲ, တဘျီန့ၣ်သုသ့ၣ်န့ၣ် ပက့ၤထီၣ်လၢဖိသၣ်ရၢန့ၣ်လီၢ်အကျဲန့ၣ်, ပှၤလ့ကအီလၢ်တလ့န့ၣ် တၢ်တဲဝဲနီၣ်တၢ်ဘံယဲၢ် ဒ်သိးဘီၣ်သိၣ်တၢ်ကဝဲၤသ့ၣ်ဒုး မ့ၢ်ဟဲဂီၤကယၤကယၤဒုး လီၤတဲာ်လၢလ့ခီၣ်ထံးဒီးဃီ တဘျီန့ၣ်တုၤလၢက့ၤထီၣ်ဝဲတုၤလၢလီၢ်ကျဲန့ၣ် ပှၤပာ်လီၤဝဲအတၢ်ဖိတၢ်လံၤဖဲန့ၣ်ဃဲဃဲဃဲ, တၢ်တဲအီၤဖု, မၤဖီတ့အီၤတၢ်လၢတၢ်ဖီခိၣ်လီၤတၢ်တဲအီၤ, အသုသ့ၣ်ပထီၣ်ဝဲလၢတၢ်ဖီခိၣ်န့ၣ် တၢ်ပဖီအီၤတ့အီၤကၢဝဲဖိဒံဖိသၣ်တရၢန့ၣ် ပှၤဖိသၣ်တရၢန့ၣ် အမၤဒီးဘုဘ့ၣ်ဟုသးဒုတဂၤတဝံၤဧါ အတၢ်အိၣ်ဘူးဒီဒူၣ်, ဘၣ်ပိာ် ဒီးမ့ၢ်ဖးဒိၣ်ဖဲန့ၣ် တၢ်တဲဝဲခံကပၢၤသၢကပၢၤန့ၣ် ပှၤကျီန့ၣ်ဒီးဝၤကလုာ်ဖဲန့ၣ် ပှၤဖးန့ၢ်ဝဲ, တုၤလၢမၤအီၣ်မၤအီတၢ်ဝံၤန့ၣ် ပှၤဖုတကုာ်စဲးဝဲဖိသၣ်ရၢနၤဧၢ, တဘျီန့ၣ် ဖိသၣ်ရၢန့ၣ် ကွၢ်ဒီးယၤခီယၤခီ ဟ့ၣ်ထံၣ်လၢပှၤချံန့ၣ်, အတၢ်ကနၣ်ကၠူဖြံ, တၢ်တီဝ့ၢ်ဖု, ပှၢ်တၢ်အံၤ, ပှၢ်နဲနဲဟဲ နအီၣ်မးဒီးပဖုပဟုဒုး, တၢ်တဲအီၤဖုဘၣ်မၢအီၣ်နၤမံၤဧါသၢ တၢ်တဲအီၤ ခိၣ်ဘိမၢအီၣ်ခိၣ်ဃံမ့ၢ်ဘၣ်နီၤ တမ့ၢ်ပှၤဖိသၣ်မၢပှၤသးပှၢ်ဘၣ်တၢ်တဲ ဘၣ်လိၣ်ဘၣ်နၢ်မၤစၢၤမံၤ ဖုမၤစၢၤယၤကသ့ဧါ. ဒီးဖုတကုာ်တဲအီၤဒီး လိၣ်ဘၣ်မနုၤလဲၣ်ဖုလံ, ပဒီသကိးနွံဂၤအံၤမး, နတၢ်ပကဲမိၤဆိ, ပကိးလီၤပသးလၢမိၤဆိပာ်ဃုအီၣ်ဃုအီတၢ်, ပမိၢ်ပပၢ်တမၤန့ၢ်ဝဲချံမၤန့ၢ်ဝဲပျၢ်ဘၣ်, မၤဝဲတသ့တဘၣ်ကသ့ၣ်ညါဘၣ်. မ့မ့ၢ်မးလၢနသူၣ်ဂ့ၤသးဝါဒီး မၤန့ၢ်နီၢ်ပှၤ ပဒီသကိးခွါနွံဂၤအံၤ မၤန့ၢ်နီၢ်ပှၤဂၤဆိဂၤဆိ, တ့ပျးပှၤဝံၤန့ၣ်, အဆၣ်န့ၣ်ပှၤဘၣ်မၤဝဲဒ်လဲၣ်ဒ်လဲၣ် ဃီပျးပှၤ မ့ၢ်သုမၤမုာ်ယၤတၢ်တဲအီၤဖု, ဖုတကုာ်ကနၣ်ဒီးယၤခီယၤခီတဲအီၤ မ့ၢ်ကန့ၣ်လံၤဖိ, ဖုမ့ၢ်တ့နသုဒုးသုကက့ၤယၤနသုဖုလၢသုဒူသုသဝီဧါ. တၢ်တဲအီၤဖု သုကဲပှၤခိၣ်ပှၤတမှံၤဒုးဘၣ်က့ၤဝဲဘၣ်က့ၤဝဲ, နၤအံၤခီဒုးတချုးလၢက့ၤဒုးအဘၣ်တ့ချံပျၢ်ဘၣ်ခးလိသး, ဖုတကုာ်န့ၣ် ပှၢ်မၢဝဲဖိသၣ်တရၢန့ၣ်လဲၤကျီဝဲဝးန့ၣ်, ပှၢ်ဟဲက့ၤကၠီန့ၢ်အီၤဝးန့ၣ် ဖုတကုာ်ပတ့ဝဲချံန့ၣ် တ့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 ဝဲဒၣ်အပျံၤအဖီဖဲန့ၣ် ပှၢ်တၢ်နွံဆိန့ၣ် ဟ့ၣ်လီၤဝဲအသုသ့ၣ်တဂၤတဆိလၢလဲၤဝဲဒၣ်သုသ့ၣ်န့ၣ်, နဖုတကုာ်ကျီန့ၢ်အီၤဒီးသုသ့ၣ်ဒီးအဆၣ်န့ၣ်, ဖုတကုာ်သူန့ၢ်အီၤဒီးအဆၣ်တဘိတဘိတၢ်တဲဝဲနဲစုမုၢ်ဆါက့ၤ, ဖုတကုာ်မၤန့ၢ်အသုသ့ၣ်အကနၣ်, အကနၣ်န့ၣ် ဖုတကုာ်ထံၣ်န့ၢ်အီၤလၢလၢၢ်ဒီး, တၢ်တဲဝဲဖုတကုာ်ထံၣ်ဝဲလၢလၢၢ်န့ၣ် လၢၢ်တရၢန့ၣ်န့ၣ် နမ့ၢ်ခးလီၤဒ်သိးလီၤလၢဆၣ်ဖိကီၢ်ဖိဒ်သိးတၢ်ဟိတၢ်ဃီထီၣ်တံၢ်ထီၣ်မံၤသ့ၣ်ဒီးသံလီၤ. နာ်က့နမ့ၢ်ခးဒ်သိးလၢထံကစၢ်ကီၢ်ကစၢ်လၢအိၣ်ဒီးတၢ်အူတၢ်ပီတၢ်ကၠိတၢ်ကမီၤလၢအဆိၣ်ဒုးဘၣ်သ့ၣ်တန့ၢ်ဘၣ်. မၤဝဲလၢခးတၢ်ဟိတၢ်ဃီထီၣ်တံၢ်ထီၣ်မံၤသံယါန့ၣ်, အကနၣ်န့ၣ် ပှၢ်မၤဝဲကၠူဖြံသူချံ ဖုတကုာ်မၤအကျီဖဲန့ၣ် ဒီလံာ်ဒီပှီၢ်တရၢန့ၣ် အသုသ့ၣ်ချံကဲထီၣ်ပျၢ်ကဲထီၣ်န့ၣ်, နန့ၣ်ညါမးဝဲဒၣ်, ဖဲန့ၣ်တဂၤတဝံၤန့ၣ်, ဖုတကုာ်န့ၣ် မၤဘၣ်အဝံၤန့ၣ်, တၢ်တဲအီၤကဲလံၤဖိသ့ၣ်ဧၢ, အသုမ့ၢ်ခးဘျၢထီၣ်သုစုန့ၣ် ချံဘိပျၢ်ဘိတရၢ သုတဘၣ်ခးလၢသ့ၣ်ကပိာ်ဝၤကပၤတဂ့ၤ သုဘၣ်ခးဒ်သိးလၢတကွံဒုၣ်ကပၤလီၤ. ဖုဆိကမိၣ်ဒ်န့ၣ်သုခးဘၣ်ဧါ. တၢ်တဲအီၤဖု ခးဘၣ်ဝဲသု ပမ့ၢ်ခးဒ်ပကဘၣ်မၤလၢတကွံဒုၣ်ကပၤဝဲ, နတမၤလၢတကွံကပၤဘၣ် တၢ်လၢကပုာ်ဘၣ်ဒုးအပျၢ်ခိၣ်ပီၣ်အါ တၢ်တဲအီၤဖုကွၢ်ဂ့ၤဘၣ်ကွၢ်ဂ့ၤဘၣ်. နဖုတကုာ်န့ၣ်အိၣ်ဒီးသုသ့ၣ်ဖဲန့ၣ်ထီၣ်ဘးဒီးဖဲန့ၣ်သၢသီ, ထီၣ်ဘးဒီးသၢသီန့ၣ် ပှၢ်ဖိသၣ်သၢဂၤဒုး အဖိသၣ်နွံဂၤဒုးတဲတသ့လၢၤဘၣ်. မၤဃါလၢခးချံခးပျၢ်န့ၣ် ပှၢ်တၢ်လဲၤခီဖျိအိၣ်ဘၣ်စၢၤန့ၣ် စုလ့ဘျၢညွံ ခးချံဘျၢတအံၤ အဘျီန့ၣ် တုၤလၢအိၣ်ဘှံးအိၣ်သါဝဲဖဲန့ၣ်သၢသီဝံၤဒီး နသုသ့ၣ်တကူၣ်သ့ၣ် ပိာ်ထီၣ်လိာ်သးခံဒီး စ့ဂ့ၤအလီၢ်ကျဲဝံၤဒီးကဲတၢ်တဲအီၤဖု ဖျီၣ်လၢပဒူပတဝီလီၤ. ဖိဒံဖိသၣ်တရၢန့ၣ် ကွဲထီၣ်ဝဲဖုတကုာ်ဒီးသုသ့ၣ်က့ၤဝဲလၢတဝီန့ၣ်က့ၤ က့ၤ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  မ့ၢ်တဲလၢဖုန့ၣ် ပှၢ် က့ၤဖဲန့ၣ်ထီၣ်ဘးဒီးဂီၤမုၢ်ထူၣ်န့ၣ် က့ၤလီၤတၢ်လၢတဝီပူၤန့ၣ် ဟု ဝဲပှၤဒူဖိတဝီကွၢ်ထံနၤဧၢ, ဖိသၣ်ပှဲၤဟဲက့ၤလံ ဖိသၣ်ပှဲၤဟဲက့ၤလံ အမိၢ်အပၢ်ဟးကၠီ, ဖိသၣ်ပှဲၤဟဲက့ၤလံ, ပှၤလဲၤတဲအမိၢ်အပၢ် မိၢ်ပၢ်ဟဲတနီၤက့ၤန့ၣ် ဂၤဒ့ဂၤဒ့ပှၤကတီၢ်ဒီး အထံၣ်လၢဟဲက့ၤဒီးပှၤတမှံၤ, ပှၤတဲအီၤဖိခွါ, ဖးနၤတူၢ်ဖးနၤလၢာ် တွံၢ်ရ့ဆါ, နလဲၤနသံပျဲၢ်နၤဒီးဟု နဟဲက့ၤလၢဟံၣ်လၢဃီ, နဟဲက့ၤမးလဲၤအီၣ်ဟုၣ်ဒၣ်အီၤဧါ, ပှၤတမှံၤဟဲပိာ်နခံန့ၣ်, ဖုတကုာ်ဒီး ဒ်သိးဖိသ့ၣ်ဖိသ့ၣ်လံၤသ့ၣ်, ဖိသၣ်ရၢအတၢ်ကမူၤတၢ်ကမၣ်တအိၣ်ဘၣ်, အနီၢ်ကီၢ်န့ၣ် ဘၣ်စံးဘျုးစံးဖှိၣ်ဝဲရၢပဟးဖျိးကျဲ, ဟးဖျိးကျဲအီၤ, တဘျီန့ၣ်တဲတသ့လၢၤဘၣ်, နတၢ်ပှၤတူၢ်လိာ်ခီၣ်ဆၢဘၣ်လၢပှၤဟံၣ်ပှၤဃီန့ၣ်, အဝဲလဲၤတုၤလၢပှၤဟံၣ်ပှၤဃီတဘ့ၣ်အဖိတဝီသးပှၢ်နာ်က့ ပအၢၣ်ဒီးယလီၤနၤ ပှၤဟဲသံကွၢ်သံဒီးတၢ်ဃဲ ဃဲဃဲဃဲန့ၣ် ဖုတကုာ်ဒီးတဲပျးဝဲန့ၣ်, တဲပျးလၢဖုတကုာ်န့ၣ် အကဘၣ်က့ၤဝဲလၢန့ၣ်လၢန့ၣ်လၢန့ၣ်န့ၣ်, တၢ်တဲအီၤ မ့ၢ်ကဲန့ၣ်လၢ နၢ်ဟူဘၣ်နၢ်ပှ့ၤဘၣ်နီတဘျီဘၣ် တဝီလၢန့ၣ် တလဲၤဘၣ်နီတဘျီက့ဘၣ်, အဖုတကုာ်ဟဲဝဲတဝီတဖျၢၣ် တမ့ၢ်တဝီဖးဒိၣ်က့ဘၣ် ဟံၣ်ခိၣ်ဖျၢၣ် 10 ဘျဲၣ်က့လီၤနၤ ဘျီန့ၣ်ဖုတကုာ်န့ၣ်တဲသကိးဒီးပှၤဒူဖိဝးတဝီဖိန့ၣ်, မ့မ့ၢ်လၢပှၤမိၢ်ပှၤပၢ်န့ၣ် အ့စူၢ်အ့န့ဝဲအဒံၣ်အဖိအဖိအလံၤဖဲန့ၣ်တရၢန့ၣ်, သီၣ်လ့အံၤဒၢးလ့န့ၣ်ဒၢး တဘံၣ်အဖိန့ၣ် ဖုတကုာ်တဲဝဲသဝီသးပှၢ်န့ၣ် တၢ်တဲအီၤဖုလံၤတဝီသးပှၢ်ဧၢ, ဖုကတဲနၤတၢ်တမံၤ, ဘၣ်ဃးလၢဖိသၣ်နွံဂၤလၢသုဒူသုသဝီန့ၣ်, ဖုကွၢ်ဒီးတမ့ၢ်ပှၤကလီကလး ပှၤဖိသၣ်ထါမဒါအံၣ်စံးပြဲးဘၣ်, ပှၤသၢဂၤအံၤခိၣ်နူာ်အိၣ်, ပှၤနွံဂၤန့ၣ်ခိၣ်နူာ်အိၣ် ကဲကဲကဲ, လဲၤကိးန့ၢ်ယၤတထံၣ် ပှၤလဲၤကိးဒီး ဟဲဒၣ်မိၢ်ဒီးအပၢ်ဒီး, ဟဲဒၣ်မိၢ်အပၢ်ဝံၤန့ၣ် ဖုတကုာ်တဲဝဲကဲလံၤဖိသ့ၣ်ဧၢ, ဖုကကွၢ်ကွၢ်နသုစုဒိခီၣ်ဒိထံဧါ, ဖုတကုာ်န့ၣ်တၢ်သ့တၢ်ဘၣ်အိၣ်က့ တၢ်တဲဝဲဒၣ်, တဘျီန့ၣ်ဖုတကုာ်ကွၢ်တၢ်စုဒိခီၣ်ဒိ, ဖုတကုာ်ကွၢ်ဝဲဃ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 ဲ အါ ပှၤဒီသကိးနွံဂၤအံၤ တၢ်ပှၤမိၤဆိအစၢၤအသွဲၣ်, ပှၤသၢဂၤဒုး ပှၤမိၤဆိအသွံၣ်ထံန့ၣ်ကဂ့ၤ ဘၣ်ဒီးတၢ်တဲဝဲဒၣ်ပှၤသုးသ့ၣ်ဒီသကိးနွံဂၤန့ၣ်, အပၢ်သ့ၣ်ကကဲမိၤဆိယၤသု တၢ်မ့ၢ်သးမၤတချုးအီၤတအိၣ်လီၤ တၢ်ဟးဃုအီၣ်ဃုအီဘၣ်. ဖုတကုာ်တဲဝဲအမိၢ်အပၢ်န့ၣ်, တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်, လံၤသ့ၣ်ပှီၤသ့ၣ်, သုဒံၣ်သုဖိလံၤဖိနွံဂၤအံၤန့ၣ်, ဆူညါဖဲသုအိၣ်သုဒူသုသဝီအံၤန့ၣ်, ကကဲဝဲဒၣ် မိၤဆိအလၢအမံၤဟူသၣ်ဖျါထီၣ်, မိၤဆိလၢအီၣ်ခူအီၣ်ပှၢ်ဒီးနၢၤတၢ်အၢတၢ်သီ, မိၤဆိဖးဒိၣ်, အစၢၤအသွဲၣ်တၢ်အံၤန့ၣ်, လီၤစၢၤလၢအသွံၣ်ကျါထံကျါသုတြီတသ့ မ့မ့ၢ်ဟးလၢခူပှၢ်ပူၤန့ၣ် မ့ၢ်သ့န့ၣ်သုကဘၣ်ဆီၣ်ထွဲအီၤတခီ အီၤကန့ၣ်ဟီနၤ, အပှၤသးခုဒိၣ်ကတၢၢ်, နပှၤတနီၤနီၤ ဖုသးပှၢ်ဂၤန့ၣ် မ့ၢ်အကွၢ်ပှၤစုတိၢ်ခီၣ်တိၢ်ဘၣ်အီၤ ယဲကွၢ်န့ၣ်စုတိၢ်က့မး, ပှၤဘျီန့ၣ် ပှၤဟဲတဂၤဒီးမၢဝဲဖုတကုာ်, ပှၤဟဲခံဂၤဒီးမၢဝဲဖုတကုာ်န့ၣ်, နဖုတကုာ်ဃီဒီးဟဲဘၣ်တီၢ်ဒီးဘၣ်ကွၢ်ကွၢ် တဘျီန့ၣ် ပှၤမၢဒီးမၢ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  တဲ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 တဘျီဖိဒီးမုၢ်ဘၣ်လီၤန့ၣ်အီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ်, သုသ့ၣ်န့ၣ် ပှၤဟံၣ်ကစၢ်န့ၣ် ဘုၣ်အီၣ်ဘုၣ်အီဝဲပှၤခိၣ်ပှၤန့ၣ် မုၢ်လၢမ့ၢ်လၢထံန့ၣ်, မ့ၢ်လၢတဝီသးပှၢ်ဃီန့ၣ်, တၢ်တဲဝဲဒၣ် ပှၤမ့ၢ်အီၤထံဝံၤဒီးက့ၤကိးဝဲဒၣ် ဖုတကုာ်န့ၣ်လၢအဟံၣ်အဃီန့ၣ် က့ၤကိးဝဲဒၣ် ပှၤတမှံၤတရၢန့ၣ်လၢအဟံၣ်အဃီန့ၣ် က့ၤဝဲတုၤလၢအဟံၣ်အဃီလၢဆ့ၣ်နီၤတဲသကိးဒီးတဝီသးပှၢ်တဂၤန့ၣ်, အတဲ တဲတဲတၢ်တဘျီဖိန့ၣ် ဖုတကုာ်န့ၣ် ကးတမ့ၢ်ဘၣ်နၤ တၢ်ဖုလံၤတဝီသးပှၢ် နဒူနတဝီပူၤန့ၣ်မ့ၢ်မိၤဆိဖးဒိၣ်တအိၣ်နီတဂၤယၤ, မိၤဆိဒ်သိးလၢအီၣ်ခူအီၣ်ပှၢ်န့ၣ်, အဝဲကးဝဲကန့ၣ် တဝီသးပှၢ်န့ၣ် ပနီၣ်လီၤမးယသး အ့ဟ့တၢ်တီၢ် ဖုဖုဖု, တဝီသးပှၢ် အ့ မိၤဆိ မိၤဆိအိၣ်တဂၤဝဲသု, မိၤဆိဂၤန့ၣ်သးပှၢ်လံ, တၢ်တီၢ်ဖု, ဘၣ်သ့ၣ်ကလၢနရၢၢ်လီၤ, အဘျီညါ ဝဲတအီၣ်ခူအီၣ်ပှၢ်လၢၤဘၣ် လၢညါန့ၣ် အီၣ်ခူအီၣ်ပှၢ်တၢ်မ့ၢ်သး အသးပ့ၤနီၣ်အဒၢးန့ၣ်အိၣ်လၢတဝီဃၢၤန့ၣ် ပှၤတဂၤန့ၣ် ပှၤအီၣ်ခူအီၣ်ပှၢ်လၢညါပှၤပ့ၤ, ပှၤဘၣ်ဂံၢ်အဘိဒီဒူၣ် လဲၤပျးယၤမ့ၢ်ကဲန့ၣ်, ကွဲထီၣ်ဝဲသးတကူၣ်သ့ၣ်, တဝီသးပှၢ်န့ၣ် လဲၤဝဲလၢဖုမိၤဆိဖးဒိၣ်အနၢ်ဒၢးန့ၣ်, လဲၤဝဲတုၤလၢအဒၢးန့ၣ် ပှၤဖုတကုာ်ကွၢ်ဝဲအီၣ်တၢ်ကိးလဲၣ်ဝဲတၢ်ဒၢးဝဲလၢ ပှၢ်ပူၤဆးကျါဒါတဂၤန့ၣ်, နဘၣ်ဟဲတၢ်အိၣ်ပနံၣ်ဒီဆံဘျဲၣ်ဒီး, ဖးပျဲၢ်ကိးညါ ဝဲဖု ဝဲဖုဖးဒိၣ်, မတၤတဂၤဟဲကိးဂၤလီၤ, ဖုလံၤတဝီသးပှၢ်လီၤ တၢ်တဲအီၤဖုလဲၤထီၣ်အိၣ်ကိးနၤသ့ဧါ, တဝီသးပှၢ်အီၤ, ဟဲထီၣ်ဟဲထီၣ်, တဘျီန့ၣ်ဖုတကုာ်ဒီးဖှဲးစံရၢန့ၣ်ဒီးတဝီသးပှၢ်န့ၣ် ပဝးထီၣ်လၢဒၢးပူၤနၤ လၢယီၢ်ဒီးဃီမီၢ်ဒီးခိၣ်ဘု ပှၤဖုသးပှၢ်သ့ၣ်, တၢ်တဲဝဲမိၤဆိဂၤန့ၣ် ပဆ့ၣ်နီၤရီၣ်နၤ ပကွၢ်ဃီၤဖုတကုာ်မဲာ်န့ၣ် ဘၣ်ဒီးနတဲဝဲဒၣ်န့ၣ် ဂုၢ်တကီကီဂုၢ်ထံၣ်လိာ်သး ခီၣ်ဒ့တဲပြဲၢ်တကီကီတဲပြဲၢ်တအိၣ်လိာ်သးကလၤယါန့ၣ်အသု, နတုၤလၢထီၣ်လၢဒၢးပူၤန့ၣ် သရၣ်ဂၤန့ၣ် တပာ် ဖုသးပှၢ်မိၤဆိဂၤန့ၣ် ပာ်လီၤဝဲထံကျီနိကျီဃဲးဃဲး ပှၤကးတၢ်လံ, ကးဝဲဖုတကုာ်တၢ်ဂ့ၢ်တၢ်ကျိၤန့ၣ် ဖုတကုာ်န့ၣ်တဲ တဲတဲဝဲဘၣ်ဃးလၢ ကက့ၤကလၤဒူအတဝီဘၣ်န့ၣ် တၢ်တဲအီၤနတဝီဒုး နၢ်ဟူဒုးနၢ်ဟူယံၤမုၢ်, လၢညါညါဘီၣ်ညါကၢ်ဘ့ၣ်မုာ်သးဖှံဟးတၢ်တီဒိၣ်ဖု, လဲၤဘၣ်ယံၤမုၢ်, နတဝီန့ၣ် နကဘၣ်က့ၤဒံးတၢ်ဒုး တၢ်ဖးယံၤဖိညါဆံးနၤဧၢ, နကဘၣ်က့ၤဒံးနၤ နာ်က့ဒုးမ့ၢ်တဲလၢယံၤဒုးတယံၤထဲန့ၣ် မ့ၢ်တဲလၢဘူးဒီးတဘူးယံၤဘၣ် နာ်က့နကဘၣ်က့ၤဒံးတဖၢမီၢ်ခံဖၢမီၢ်ညါဆံး လၢကျဲဒုး အိၣ်ဒီးတၢ်ဒူတၢ်ကိၢ်သ့ၣ်အိၣ်လီၤ. အဃိန့ၣ်ဒီး နတၢ်န့ၣ်ပၢၢ်ဒီးနသုဟးထုးပသံလၢခူပူၤပှၢ်ပူၤတကူၣ်သ့ၣ်န့ၣ် နသုဟးဃုအီၣ်က့ၤသုမ့ၢ်သးချံဃီနၤ. ဖုတကုာ်န့ၣ်တဲပျးဘၣ်ဃးလၢသရၣ်ဖိတဂၤန့ၣ် ကွဲးပာ်တ့ၢ်ဝဲပှၤကညီအတၢ်စံၣ်စိၤတဲစိၤခူဒိၣ်ပှၤယိာ် ဒီးတၢ်သူတၢ်ပှီၤန့ၣ် နအီၣ်ကၢ်န့ၣ်ဟီဘၣ်. တဲတဘျီဖိဒီး ဖုတကုာ်န့ၣ်စးထီၣ်တဲအီၤနၤ တၢ်တဲအီၤတမ့ၢ်ဘၣ် တၢ်တဲအီၤဒိၣ်ဖုဧၢ, လၢနဒူနတဝီပူၤန့ၣ် အိၣ်ဒီးဖိသၣ်နွံဂၤ, ဖိသၣ်နွံဂၤန့ၣ် ကကွၢ်လၢအစုတိၢ်ခီၣ်တိၢ်န့ၣ် ပှၤနွံဂၤန့ၣ် မုၢ်တနံၤန့ၣ် ကဲဝဲတဝီတဖျၢၣ်အံၤ အစုဒုၣ်စုတီၤ ကကဲဝဲမိၤဆိဖးဒိၣ် ကအီၣ်ခူအီၣ်ပှၢ်ကနၢၤတၢ်အၢတၢ်သီ, အဃိန့ၣ်ဒီး မ့မ့ၢ်မးလၢ နအိၣ်ဒီးတၢ်သ့တၢ်ဘၣ် နမၤလိမးသုသ့ၣ်မး, တၢ်တဲအီၤသုသ့ၣ်သ့ၣ်ညါ, တဟဲကးယၤနီတဘျီဒီး ဘၣ်မ့ၢ်ပနၢ်ဟီၣ်ဆၣ်ပနၢ်လဲၤသု, နယကွၢ်ဒုး ယကွၢ်ဒုး ယတယာ်ဘၣ်က့ၤ ယပလၢၢ်ဘၣ်လၢယစၢၤယသွဲၣ်ဒ်သိးလၢ မိၤဆိသွံၣ်ထံန့ၣ် ကပြံပြါထီၣ်, ဒီးတၢ်မ့ၢ်သးဒီး အဆၢကတီၢ်တဘၣ်ဒံးဘၣ်ဃီအသ့ၣ်ညါဘၣ်. တဘျီန့ၣ်ဖုတကုာ်ကးတၢ်တဲအီၤဒိၣ်ဖု, တမ့ၢ်ဘၣ်တၢ်လၢနဲၣ်နီၣ်အီၣ်ခူအီၣ်ပှၢ်မ့ၢ်တကျိၣ်အိၣ်က့ၤဧါဒီး, တၢ်တဲအီၤကျိဒုးအိၣ်မးတကျိးခံကျိး, တဝီသးပှၢ်တဲအီၤဒီးဖုနကျိအိၣ်န့ၣ်, ဒီးတၢ်တဲအီၤလံၤဖိကျိအိၣ်ဝဲသု, အံၤ ဒီးဖုနကျိအိၣ်ဒီးပဘၣ်သ့ၣ်ညါနီတဘျီလီၤ. ဒီးနတကးဒီးနကသ့ၣ်ညါဧါ. တၢ်တဲဒီးဖု, ဒီးနကျိအိၣ်ဒီး ပျးပျးဝဲနကျိယံၤမး. တၢ်တဲအကျိအိၣ်မးတကျိးသူတၢ်ကလးနဲကံၣ်ဒုးတကျိး တၢ်တဲအိၣ်ဒၣ်ချံခံဖျၢၣ်မၤသးထံဧါ. ကွၢ်လီၤ ယၤခီယၤခီ လၢန့ၣ်ဂၤဝဲကွၢ်လၢအထဲကတၢၢ်ဝဲဒၣ်ဧၢ, အါ တၢ်သဝီသးပှၢ်တၢ်ဖုနပျုၢ်သံတနတဂ့ၤ နကျိဝဲပတၢ်အိၣ်က့ၤတၢ်တဲအီၤ, ခံကျိး, ကျိ နတၢ်န့ၣ် တၢ်တဲအီၤကျိအိၣ်တကျိးအချံအိၣ်ခံဖျၢၣ်က့ၤမး. တၢ်တဲအီၤကျိဟါန့ၣ် က့ၤခးတၢ်လံၤမုၢ်ဘၣ်လံ လၢဖုကနဲၣ်လၢဖုကျိဝဲမ့ၢ်န့ၣ်, ဖးပျဲၢ်က့ၤဝါလၢအဃီလၢဒၢးခါဘိထးအၢလီၤတၢ်တပှၢ်ခိၣ်န့ၣ်, ဟဲကၠီဝဲအကျိဖဲန့ၣ်တကျိး ဘူးဘၢဝဲကၢနၤ, ဖးပျဲၢ်အီလီၤဝဲအကျိန့ၣ် ပုၢ်ဖုတကုာ်ကွၢ်ဒံးဖု မၤဆၢဖုနၤ, သဝီသးပှၢ်ကွၢ်ဒံးဖု မၤဆၢဖု, ဖုတကုာ်ဒုးပလၢၢ်ဝဲဘျီဃီလီၤ, ကျိတကျိးအံၤပှၤသဟီၣ်ဖးဆူညါဒီး အကပိာ်ကပၤဒ့ၣ်လိၤပျီလိၤန့ၣ် အ့ကွဲးလဲလဲနၤ အတဘျီညါဒုး, ဖုတကုာ်ဒုးတဆိကမိၣ်ဆံးလၢသရၣ်ဖးဒိၣ်မိၤဆိဂၤလၢၤဘၣ်, ပှၤဖးပျဲၢ်ပာ်ဝဲနၢ်ဘၢဝါယံၤလီၤ ဘၣ်ဒီးပှၤဒုး, နမိၤဆိဒုး, ကတခွ့တခွီလၢယစိၤဝဲ, ဖုတကုာ်ဝဲဒၣ်မိၤဆိယဲၢ်, အတၢ်မ့ၢ်သးအသုသ့ၣ်န့ၣ် တမ့ၢ်ဝဲပှၤကညီလၢပျးထီၣ်တၢ်သ့တၢ်ဘၣ်မုာ်ဘၣ်, အဝဲသရၣ်န့ၣ် ကွဲးနီၣ်ဃာ်တၢ်ဃဲဃဲဃဲနၤ ကွဲးနီၣ်ဃာ်ဝဲလၢထံၣ်ဝဲတၢ်လၢအမဲာ်ချံန့ၣ်, တဘျီဖိန့ၣ် သဝီသးပှၢ်န့ၣ် တၢ်တဲအီၤဖုဖှ့တလၣ်နကျိတကျိးဒုး ကွ့လ့ပာ်ကၠါမးဒီဒီတခိၣ်ဒုး ဘၣ်ဒီးနကျိတကျိး တမ့ၢ်လၢနခးအီၤထီၣ်တံၢ်ထီၣ်မံထိၣ်ဂံၢ်ဆီမံတရၢန့ၣ်ဘၣ် နဘၣ်ဒီးနခးလၢဘီၣ်သိၣ်တၢ်ကဝဲၤလၢတၢ်အၢတၢ်သီလၢ ဆၣ်ဖိကီၢ်ဖိလၢဒူအကိၣ်လၢပှၤတဲခူကစၢ်ကီၢ်ကစၢ်တၢ်ဝံတၢ်နါတဲပြဲၢ်ပှၤတကးတရၢန့ၣ်ဧါ ဖုသးပှၢ်နံၤဒီး မွဲမွဲမွဲပဲ, နထဲတၢ်န့ၣ် အဘၣ်ဆဲန့ၣ်လီၤ မွဲမွဲမွဲ, နတဲတၢ်န့ၣ် အဘၣ်ကၢနၤလီၤ တၢ်တဲဖုဒဲး, ကျိတကျိးအံၤ ဖုသူအီၤလၢဖုညါဘီၣ်ခါလၢညါတၢ်ကၠိကၠိအဃၣ်ဃၣ်လံ, ဖုတအီၣ်လီန့ၢ်တၢ်ဘၣ်ဖု, ဖုတအီၣ်လီန့ၢ်တၢ်ဘၣ်, ကျိအံၤဖုတခးအီၤတၢ်မံတၢ်ဘၣ်, ဖုခးလၢထံကစၢ်ကီၢ်ကစၢ်တၢ်အၢတၢ်သီတၢ်ဝံနၤနၤလီၤ. ဒီးမိၢ်အဝဲ မ့မ့ၢ်လၢတဝီသးပှၢ်န့ၣ် ကဒီးဖုမ့ၢ်ကဲနကျိလၢနခးအီၤတၢ်မံလၢ်ယိယိန့ၣ် အိၣ်က့ၤအီၤ, နမ့တမ့ၢ်ဘၣ်နမၤလၢချံဧါ, တၢ်တဲဖုတကျိဒုးအိၣ်ဒံးဃၣ်သံကျိာ်မး, အဝဲက့ၤဟံးပၠးဝဲအတၢ်ဃၣ်ဒုးတဃၣ်ဒံးက့ၤဘၣ်, ဘီခွ့ဒံးက့ၤလီၤ. ပှၤပဲပျိၢ်တီပျိၢ်, ကျးကပၤ, ကွၢ်ဂီၤဝဲန့ၣ် ပှၤတၢ်တၢ်ဂ့ၤကၢနၤဒံးက့ၤ, နပှၤကွၢ်ဒုး, နဖုဘၣ်ဒီးနခးအီၤတၢ်မံလၢ်လၢညါဒုးကမ့ၢ်ကျိတကျိးယဲၢ်, ဖုကျိန့ၣ် ဖုကျိတကျိးလီၤ ခးအီၤတၢ်မံလၢ်န့ၣ်, ပှၤတဲသကိးတၢ်တဲ, တဲ, တဲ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 လီၤဒုး နတုၤမးလၢဖုသးပှၢ်န့ၣ်, သ့ၣ်ညါဝဲလၢပှၤဖုတကုာ်ဒုးကွၢ်ဝဲစုတိၢ်ခီၣ်တိၢ်ဘးန့ၣ်, နတၢ်တဲဝဲတဘျီန့ၣ် တဲဝဲမၢလီၤဝဲတဝီသးပှၢ်န့ၣ် မ့ၢ်ကဲန့ၣ် မ့ၢ်ဖိသၣ်နွံဂၤန့ၣ် ဟဲအိၣ်ကိးယၤ, တၢ်သ့တၢ်ဘၣ်တၢ်ဂ့ၤတၢ်ဝါလၢအိၣ်ဒီးယၤဒီး ယကမၤလိဝဲသုသ့ၣ်, တဲသကိးတၢ်ဝံၤတဘျီန့ၣ် ဖုတကုာ်ဒီးဖှဲးစံရၢန့ၣ် ပျၢ်ထီၣ်ဝဲဒၣ် တဝီသးပှၢ်ခံန့ၣ်, ဟဲက့ၤလၢအဟံၣ်အဃီန့ၣ် တဝီသးပှၢ်န့ၣ်, နတုၤလၢဟဲက့ၤတုၤလၢအဟံၣ်အဃီလီၤန့ၣ် တဲတသ့လၢၤဘၣ်. အဆ့ၣ်နီၤတဲသကိးတၢ်တဲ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 တဘျီဝံၤလီၤဒုး မုၢ်ဘၣ်မံဘၣ်ဂဲၤဒီးသုသ့ၣ်န့ၣ် တီၢ်လီၤမံသကိးဂဲၤသကိး, တုၤလၢမံသကိးဂဲၤသကိးဝံၤန့ၣ် ကနၣ်မုၢ်ဆ့ၣ်ထီၣ်န့ၣ် ဖုတကုာ်ကတဲာ်ကတီၤဒီးကျိချံပှၤသးတၢ်အီၣ်တၢ်အီဘုဘ့ၣ်ဟုသးလၢ တဝီသးပှၢ်ဟံၣ်လီၤန့ၣ် သုသ့ၣ်ဆိကမိၣ်ကထွဲက့ၤလီၤန့ၣ်. တဘံၣ်အဖိဒီးဖိသၣ်နွံဂၤန့ၣ် ပာ်အၢၣ်လီၤလၢန့ၣ်ဃီဒီး ဝဲဖု, ဝဲဖု, တၢ်ဒီး ဖုဖးဒိၣ် အယဲၢ်ဝံသးစူၤလီၤ ပှၤမၤလိပျးပှၤလၢပှၤတ့ချံၣ်တ့ပျၢ်က့ၤမး ပတဝီ, အသုသ့ၣ်ကွၢ်လီၤဝဲဒ်ဟု ဖိဒံဖိသၣ်ဒီဖှဲး, အိၣ်ဒီးပှၤနီၢ်ဒိၣ်အိၣ်တနီၤနၤ, အဘၣ်သးတ့ချံၣ်တ့ပျၢ် တ့ချံၣ်မဲပျၢ်မဲနၤဧၢ, ဖုတကုာ်ဆိကမိၣ်ဝဲဘၣ်လဲၣ်နၤ တၢ်ဆိၣ်ဂ့ၤဝဲန့ၣ် ပှၤဝးလီၤန့ၣ် ပှၤမၢဖိသၣ်လူၤကျီဝဲသ့ၣ်ဖိဝၣ်ဖိလၢဝၣ်လၢဝၣ်ကုၢ်ကွၢ်လၢတီတီ ဖိသၣ်ကျီ, ကျီဝံၤဟဲက့ၤယီၤပာ်ပူၤ ကျီဝံၤဟဲက့ၤယီၤပာ်ပူၤန့ၣ်, ဖုတကုာ်န့ၣ်သဲၣ်လိဝဲဒၣ်သုသ့ၣ်လၢ ပှၤတ့ချံၣ်တ့ပျၢ်လံ. ဒီးဖုတကုာ်န့ၣ်မၤလိ, မၤလိမၤလိန့ၣ်, ထီၣ်ဘးဖဲန့ၣ်ခံသီသၢသီလီၤဒီးသုသ့ၣ်မၤလိဝဲဘၣ်, ဘၣ်ဃးလၢတၢ်တ့ချံၣ်တ့ပျၢ်ဒီး, တ့ဝဲအမဲအကနၣ်, အတုၤလၢတ့ဝဲဘၣ်မၤဝဲဘၣ်ခဲလၢာ်န့ၣ် ဖုတကုာ်တဲဝဲတဝီသးပှၢ်န့ၣ် လံၤဖိတဝီသးပှၢ်ဧၢ, ဒ်ခဲဂီၤဒ်ဘၣ်ဒီးဖုတၢ်လဲၤအိၣ်ဆူညါဒံး, ဖုကဘၣ်လဲၤလီၤ, ဖုကဘၣ်က့ၤလၢဖုလီၢ်ဖုကျဲဒံး, ဒီးကနၣ်လၢမိၤဆိဖးဒိၣ်ဖု, ဖုဒိၣ်ဖုတဂၤန့ၣ်တဲဖုဂီၤဒုး, ကဘၣ်က့ၤဒ်တၢ်တဲအတီၤညါက့ၤ, ဒီးတၢ်တဲဒီးဖု နကက့ၤဖျဲးဘၣ်လီၤ, ဆိကမိၣ်ယကက့ၤလၢမုၢ်နုာ်တဖၣ်န့ၣ်လီၤ, ဒီးဖု, ကျဲလၢအဂုၤအဂၤတအိၣ်နီတဘျီ နကက့ၤလၢန့ၣ်ပၢ် နကက့ၤမၤမနုၤလဲၣ်. ဒီးဘၣ်မနုၤလဲၣ် တၢ်တဲအီၤမ့ၢ်က့ၤသ့ၣ်ဂ့ၤ. တၢ်တဲအီၤဖု, နမ့ၢ်က့ၤလၢန့ၣ်ပၢ်န့ၣ် လၢတၢ်မဲာ်ညါန့ၣ် အိၣ်ဒီးကပျၢၤဖးဒိၣ်ဝဲန့ၣ်တဘ့ၣ်နၤ ကပျၢၤတဘ့ၣ်န့ၣ်ဒုး အဝဲပဒုးအီၤနၤဧၢ, နဘၣ်က့ၤတၢ်တဒီမုၢ်ထူၣ်ကျဲညါ, ကပျၢၤဖဲန့ၣ်တဖျၢၣ်န့ၣ် ပှၤဒုးအီၤဝဲန့ၣ်. ဘၣ်မနုၤအဃိလဲၣ် ပှၤလဲၤန့ၣ် ပှၤထံၣ်ထဲန့ၣ် တၢ်ဃံတၢ်ကွဲတကးဘၣ်န့ၣ် ပှၤလၢမ့ၢ်လဲၤမံတ့ၢ်န့ၣ် အတဟဲက့ၤဘၣ်လၢၤဘၣ်. မ့မ့ၢ်လၢပှၤလဲၤထံၣ်ကွၢ်တဘျီ ဟဲက့ၤဒုး အိၣ်ဖျိး ပှၤမ့ၢ်လဲၤမံတ့ၢ်န့ၣ် အလၢပှၤဘျးဂီၤဂၤန့ၣ် ကပျၢၤဖဲန့ၣ်, ဖးဘျဲၣ်ကနၣ်ဒီးယၤခီယၤခီ အ့ၣ် တၢ်တဲအီၤ တဘၢဘၢန့ၣ်ညါ မ့ၢ်ကဲနတဲနတၢ်န့ၣ်, တဘၢဘၢန့ၣ်ဝဲသ့ တၢ်တဲအီၤဖု, ကပျၢၤတဘ့ၣ်န့ၣ်, ယနၢ်ဟူလၢပှၤသးပှၢ်တနီၤနီၤတဲဝဲ, ကပျၢၤဘ့ၣ်န့ၣ် အအိၣ်ဒၣ်ကစၢ်မး, အိၣ်ဒၣ်ကစၢ်, ဒီးဖုတကုာ်တဲအီၤဒီးအကစၢ်ကလဲၣ်မျိုးလီၤ. တၢ်တဲအီၤဖု အကစၢ်ကလဲၣ်မျိုး ကလဲၣ်မျိုး ပသ့ၣ်ညါဝဲလဲၣ်, ပမ့ၢ်သ့ၣ်ညါ ပကစံးပၠးဝဲနၤခဲလၢာ်ခဲဆ့ယဲ, ပတဲပၠးလၢအကစၢ်ဒီး နတယၤကဘၣ်ဝဲသ့, နဲနကးတၢ်လဲၤလိအါအါ, တၢ်တဲအီၤဖု ယမ့ၢ်ကးနၤဒၢးအိၣ်ဒီးအကစၢ် နကမၤယါလီၤ. ဖုတကုာ်တဲအီၤ လံၤဖိ, ဖုကးယါလီၤ, မ့ၢ်သ့ၣ်ညါဒီးသ့ၣ်ညါ မ့ၢ်တသ့ၣ်ညါဘၣ်ဆၢနီတမံၤ, တၢ်တဲအီၤဒီးဖုကံတမံၤဂ့ၤတမံၤဂ့ၤဒုး ဘၣ်ဒီးခဲဂီၤဒုး ဖုကဘၣ်ဘျိၣ်ဖဲန့ၣ်လီၤ. မ့ၢ်တဘျိၣ်ဖဲန့ၣ်ဘၣ်ဒုး ကျိၤလၢအဂၤတအိၣ်ဘၣ်, ကျိၤလၢအဂၤန့ၣ် ပဘၣ်ထီၣ်ဒီးကစၢၢ်ကလိ မၤပှဲၤဘၣ်နၤဧၢ. မနုၤအဃိလဲၣ် ဖုကွၢ်နအိၣ်ဟံၣ်အိၣ်ဃီတၢ် ကစၢၢ်ခံကလိကျါတဖျၢၣ်ဖျၢၣ်ထီရၤ တၢ်တဲအီၤဖုတဲ, အဃိန့ၣ် ဖုမၤတပှဲၤဘၣ် ဖုကဘျိၣ်လၢနဘၣ်လီၤ. တဘျီန့ၣ်တဝီသးပှၢ်ဒီး ဆိကမိၣ်တၢ်လၢထီက့ၤလီၤ. ဆိကမိၣ်ဘၣ်ဒီးဖုသးပှၢ်ဒုး တမ့ၢ်ပှၤကလီကလးဘၣ်လဲၣ်ဘၣ်ဒီး, မၤဘၣ်တဘျီန့ၣ် ပှၤပျဲဝဲ ပှၤဟ့ၣ်နီၤလီၤဘံဘ့ၣ်ဟုသးဝံၤန့ၣ် ဖုတကုာ်န့ၣ်မံတ့ၢ်ကဒီးလၢတဝီသးပှၢ်ဒီး အပျဲၢ်အဘီၣ်ဖဲန့ၣ်တရၢန့ၣ်လၢ တဝီသးပှၢ်ဒီးတနၤဒီး တုၤလၢမုၢ်ဝါထီၣ်န့ၣ် ဖုတကုာ်န့ၣ် ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ ဒီးချံၣ်ဖိဘီၣ်ဖိဒီးအပျဲၢ်အဘီၣ်တရၢန့ၣ် စံၣ်ဒီးဒီးလဲၤထိဝဲခိၣ်လၢမုၢ်နံၤဖးန့ၣ် ဖုတကုာ်န့ၣ်က့ၤ တပျ့ၤဒီးတပျ့ၤ, တပျ့ၤတပျ့ၤလီၤတလၢက့ၤပှၤတဝီနၤ, တလၢက့ၤပှၤတဝီလၢတဲသကိးတၢ်ဒီဖုလုၢ်ဖဲန့ၣ် သၢဂၤလွံၢ်ဂၤယဲၢ်ဂၤဃုဂၤနွံဂၤန့ၣ် တမျၢ်ခိၣ်ဂၤန့ၣ် ပှၤတၢ်တဲအီၤဖု နတဲက့ၤတၢ်ဒုးဘူးထီၣ်ဘူးလီၤလၢနဒူနတဝီလံနီၤ. တၢ်တဲအီၤဖုလံဧၢ, ဖုခးမါဆ့ၣ်တယၤလီၤ. ကွၢ်လၢမုၢ်အပိာ်လါအပိာ်ဒုး ဖုတဲဘူးထီၣ်ဘူးလီၤလံနၤ. နာ်က့ဒုး မ့ၢ်တၢ်လၢပလဲၤတၢ်လၢပှၢ်တဘ့ၣ်နၤပူၤန့ၣ် ဖုတဲမ့ၢ်တ့ၢ်တၢ်ပှဲၤနံၤပှဲၤသီလၢာ်ဒုး ဖုတဲလီၤတံၢ်တဘၣ်လၢၤက့ၤဘၣ် တၢ်တဲအီၤဖုတဲ. အဃိန့ၣ် မၤဘၣ် တၢ်ပလီၢ်မၤနံၤအါသီအါ နံၤစှၤသီစှၤ တၢ်ဟဲန့ၣ်ဒုးအိၣ်ဒၣ်လၢ ပှၤတဝီဖိလၢန့ၣ် ဘၣ်ခးမါတယၤဆ့ဝဲလီၤ. မ့ၢ်ပှၤဒ်ပတယၤတဘၣ်လၢၤဘၣ်. သုသ့ၣ်န့ၣ်က့ၤ က့ၤက့ၤက့ၤဝဲဒၣ်န့ၣ် ပှၤ နကိးဝဲဒၣ်တမုၢ်ထူၣ်မုၢ်ဘၣ်ကျဲနၤ, တိၢ်ဝဲတပှၢ်တၢၢ်နၤ ကွၢ်ဃီၤလၢတၢ်မဲာ်ညါပှၤန့ၣ် ပှၤတၢ်တဲဝဲကပျၢၤဖးဒိၣ်ဖျါကၠိဝဲလၢ တၢ်မဲာ်ညါလၢတဘ့ၣ်န့ၣ်, ကပျၢၤတဘ့ၣ်န့ၣ် လီၤကၢ်လီၤကုယံၤလီၤ. တဘျီန့ၣ် ဖုဒူကူဝဲလဲၣ် ဖုတကုာ်န့ၣ်က့ၤဘူးထီၣ်, ဘူးထီၣ်လၢတၢ်မဲာ်ညါန့ၣ် တၢ်သီၣ်ညါမး ဒ်သိးလၢသးဘုလါယူၤဝ့ၤဝီၤ သးဘုလါကးတၢ်ကလုၢ်န့ၣ် တဘျီဖိ ဖုတကုာ်န့ၣ် ဟ့ၣ်တၢ်တဲအီၤ ဟ့ၣ်ဖုလံၤဖုလံၤ, သုကနၣ်ကွၢ်တၢ်ကလုၢ်သီၣ်ခါလီၤဂာ်လၢသးဘုလါ, ဒီးတၢ်တဲအီၤဒီးဖုသးဘုလါဝဲသ့ၣ် မ့တမ့ၢ်သးဘုလါဘၣ် အကလုၢ်ကသီၣ်ယါန့ၣ်ဧါ. ဒီးတၢ်သီၣ်သးဘုလါသီၣ်တဘၢဘၢန့ၣ် မ့ၢ်တၢ်သံအိၣ်ဃါဃါဝဲနၤ, အတၢ်တဲအီၤဖု, ယၤတဘၣ်ဒံးဘၣ် က့ၤမ့ၢ်ဘူးလီၤမး, အသုသ့ၣ်န့ၣ်က့ၤဘူးလီၤဘူးလီၤ အိၣ်တဘျီဖိန့ၣ် တၢ်နၢအုၣ်ဒီးနၤဧၢ, တၢ်နၢအုၣ်ထီၣ်ဒ်န့ၣ် ဆူၣ်ထီၣ်ဆူၣ်ထီၣ် ဝ့ၢ်တုၤလၢသုသ့ၣ်က့ၤတုၤဝဲလၢကပျၢၤခီၣ်ထံးကွၢ်ဃီၤမဲာ်ညါန့ၣ် သံသူၣ်က့ၤ ဘှီပူၤမးက့ၤလီၤ. နတၢ်မဲာ်ညါန့ၣ် အိၣ်မးဒီးထီၣ်တံၢ်သံ ထီၣ်မံၤသံ တၢ်ဟိသံ တၢ်ဃီၤသံ ကျီၢ်မံၤသံ ပနၢ်မံၤသံ, တၢ်တဲဝဲဒၣ်တဲတသ့လၢၤဘၣ်. နတၢ်ခိၣ်တၢ်ဃၢၤန့ၣ် ပှ့ၤအိၣ်ညါမးဒီးအဃံအိၣ်ကွဲအိၣ်သီအိၣ်လီၢ်လံၤအိၣ်န့ၣ် ပှ့ၤနၢအုၣ်နၢဖ့ နၢအုၣ်နၢပူၤ နၢမဟူ နၢမဟါ နၢဆံၣ်ဘုၣ် နၢပီၣ်သရၣ် နၢတယူၢ် နၢတယၤ နၢပျဲၢ် နၢဘီၣ် နၢကသ့ၣ် နၢကဆီ ပှ့ၤနၢဖ့နၢဃၣ်ကလါက့ၤလီၤ. ပှၤဖုတကုာ်လဲၤဃီၤဘူးဘူး, ဖုတကုာ်လဲၤကွၢ်ဝဲအါ, တၢ်သံတခါအိၣ်ဒီးအသီဒီးလီၢ်လံၤန့ၣ် အ့ဟ့ မ့ၢ်မတၤမၤသံကဒီးတၢ်ကဲတဂၤလဲၣ်, မ့ၢ်မတၤဒုးအမံၤတခါလဲၣ်နၤ. ကွၢ်ဝဲကပျၢၤပူၤဃီဒီး တထံၣ်လၢတၢ်ဃံတၢ်ကွဲယွၤအိၣ်လၢကပျၢၤအခိၣ်အဃၢၤန့ၣ်, မ့ၢ်တၢ်မနုၤကါအံၤလဲၣ်, အသုသ့ၣ်န့ၣ်တယာ်ဝဲတဘၣ်ဘၣ်. နဆိတၢ်ဒီးမၢကပျၢၤခါဒုး, ဖုတကုာ်တဲဝဲအါ ဘၣ်ကပျၢၤဒုးလိာ်ခီဘၣ်နၤ ခီလီၤဘၢၣ်လီၤ. ကဲဖုလံၤ ပလဲၤထီၣ်လၢဖီခိၣ်ကဲး, အသုသ့ၣ်န့ၣ် လဲၤထီၣ်တရံးဝဲ, လဲၤထီၣ်တရံးလၢမဲာ်ညါပှၤန့ၣ် ပၢကွၢ်ထီၣ်ဝဲတၢ်မဲာ်ညါန့ၣ် ပၢဆၣ်ဖိကီၢ်ဖိသံဝဲတၢ်သီသီလီၢ်လံၤ နအုၣ်နၤ သုသ့ၣ်တူၢ်ဝဲတကဲလၢၤဘၣ်, လံၤဖိဧၢ ကဘီကသံလီၤ, ထီၣ်ဂ့ၤလၢထးခီဘၣ် ထီၣ်ဂ့ၤလၢထးခီဘၣ်, အိ မၤတကဲလၢၤဘၣ် တၢ်တဲအီၤဖုတဲ မၤတကဲလၢၤဘၣ်, ထီၣ်တခီ ထီၣ်တခီ, အသုသ့ၣ်န့ၣ် ပှၤထီၣ်က့ၤဝဲလၢ တၢ်ဖီခိၣ်တပၤန့ၣ် တၢ်တုၤဝဲလၢအတၢ်လီၤယၤဃီတစဲးဖိန့ၣ် နကသါဟဲက့ၤဟိထီၣ်တစဲး, ဒီးတပျ့ၤဝဲဒၣ်န့ၣ် မုၢ်ဘၣ်န့ၣ်ညါန့ၣ်, အမုၢ်ဘၣ်လီၤန့ၣ်အဘျီန့ၣ် ဖုတကုာ်တဲဝဲ ကဲလံၤသ့ၣ်ပှၤသ့ၣ်ဧၢ ပကအိၣ်ဘှံးအိၣ်သါဖဲတၢ်ဒီခိၣ်ဖိတတီၤလီၤ, ပကအိၣ်ဘှံးအိၣ်သါဖဲလီၤ တဘူးတယံၤဘၣ်ဒီး, ဘၣ်ပအိၣ်လၢတၢ်ပျိၢ်ခိၣ်ကလံၤဟီဒီးလီၤဒီး တနၢဘၣ်ပှၤဘၣ်ကဲ, ပကမၤအီၣ်မ့ၤမၤအီထံလီၤ. အသုသ့ၣ်န့ၣ် ပဒိးထီၣ်ဝဲမ့ၤဖိထံဖိန့ၣ် ဃဲ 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 ဝံၤန့ၣ်တၢ်တကူၣ်သ့ၣ်န့ၣ် တဲတသ့လၢၤဘၣ်. မၤအီၣ်မၤအီဝဲမ့ၤဃဲ ဃဲ ဃဲ ဃဲန့ၣ် တုၤလၢအီၣ်မ့ၤအီထံဝံၤန့ၣ်, တုၤလၢအီၣ်မ့ၤအီထံဝံၤလီၤဒ်မ့မ့ၢ်လၢ နတၢ်တဲဝဲဒၣ်တမျၢ်ခိၣ်တဂၤန့ၣ် အဖးပျဲၢ်တ့ယီၤယၤတဂၤလီၢ်ဖိတစဲးဖိ, အဲၣ်ဒိးတဲဖုဧၢ, တနၤညါဒ်ယပလၢၢ်ဘၣ်တၢ်အိၣ်သးစ့တဘ့ၣ်ဘၣ် တၢ်တဲအီၤ ယကကိးမံနီၤ, လၢဖးဖီမုၢ်မုၢ်ဘူးကဝါဘၣ် ယကကိးကဒီးသုအီၤ, ဖုတကုာ်ဃီဒီးတၢ်တဲအီၤ သ့ၣ်ညါလံၤဖိကွၢ်နသးဘၣ်ထွံၣ်န့ၣ်, အတဘျီန့ၣ်သုသ့ၣ်န့ၣ်တီၢ်လီၤမံ, တမျၢ်ခိၣ်န့ၣ်ခိးဝဲတၢ်တဂၤန့ၣ်, အဖးပျဲၢ်ခိး, ခိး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 , ဆၣ်ဖိကီၢ်ဖိန့ၣ်ကလုၢ်သီၣ်လီၤ, သီၣ်သီၣ်ပှၢ်မုၢ်ဟါလီၤတုၤန့ၣ် မုၢ်ဟါလီၤတုၤဒီးသုသ့ၣ်မံတဘျီဃီက့ၤလီၤ, တမျၢ်ခိၣ်န့ၣ်တမံဘၣ်, နလၢမူဖးဖီန့ၣ်, လါန့ၣ်ဟဲကပီၤလီၤဝါစှၤကလီၤ တဘျီညါလါပှၢ်လါဆဲးကပီၤလီၤပှဲၤခိၣ်ထံဧါ နတၢ်တဲဝဲမံမံတၢ်န့ၣ် ကဘၣ်လၢပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်နၤ, လၢတၢ်ခိၣ်တၢ်ဃၢၤန့ၣ် တၢ်ဟိတၢ်ဃီန့ၣ် ကိးသီၣ်မးကိး, ကိးကိးကိး, ကိးကိးန့ၣ်, တၢ်တဘျီန့ၣ်ခီခီအု, တဘ့ၣ်အဃိန့ၣ် လၢတၢ်မဲာ်ညါပၢ်န့ၣ် တၢ်ဟဲစံၣ်သီၣ်တခါန့ၣ် ကျိမူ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 န့ၣ် တမျၢ်ခိၣ်န့ၣ် လဲၤဂီၢ်လီၤဃိသးဃံလဲၤကွၢ်န့ၣ် ကွၢ်ကၠိဝဲလၢတၢ်မဲာ်ညါဖျါဒ်ယံၤဒ်တယံၤဘၣ် နာ်က့ဖျါတစဲးဖိန့ၣ်, ဝဲတၢ်ကလုၢ်သီၣ်ခါအံၤဒၣ်တၢ်, နကဲဝဲဒၣ်ကျီၢ်မံၤပနၢ်မံၤ ဟဲလီၤအီဝဲထံန့ၣ်, ကျီၢ်မံၤပနၢ်မံၤအါဟဲဝးလီၤအီဝဲထံတဘျီန့ၣ် တဘ့ၣ်အဖိန့ၣ် နကွၢ်ဒီးဂ့ၤ နတၢ်တဲဝဲဒၣ်တၢ်ထံကျါ ကပျၢၤကျါဖဲန့ၣ်န့ၣ်, ကပျၢၤကပိာ်ကပၤဒုးအိၣ်ဒီးထံကဲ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 ယဲန့ၣ်ယမး, အသုသ့ၣ်ဟဲလီၤအီထံန့ၣ် ပှၢ်ဘၣ်လီၤတၢ်တဲဝဲတၢ်လီၢ်ဝဲန့ၣ် ဃုဘၣ်ထံကီၢ်, အဃိန့ၣ်ကပျၢၤ, ဒ်သိးလၢကပျၢၤကပိာ်ကပၤနာ်က့ထံအိၣ်လီၤ, စုကၠီစုကၠီန့ၣ်, အဃိန့ၣ်တၢ်တဘ့ၣ်အဖိန့ၣ်ထံဃၣ်တရၢနၤ ထံအဃၣ်တရၢန့ၣ် ပှၢ်တဘ့ၣ်တဘ့ၣ်န့ၣ် နဲဆီမိၢ်ပှၢ်န့ၣ် အတၢ်ဟဲထီၣ်အ့ၣ်ဝဲဒၣ်ကျီၢ်မံၤပနၢ်မံၤ ပၢၢ်ကျီၢ်မံၤပနၢ်မံၤ မ့ၢ်တၢ်ဟိတၢ်ဃီကိးပသီန့ၣ် ပၢၢ်ပှၤဒူဖိ ပှၤဒူဖိတဝီဖိဝဲလဲၣ်, မ့ၢ်တၢ်တဲဝဲဒၣ်ဖုတကုာ်အပှၤတဝီဖိလၢပျၢ်ဝဲဒၣ် အဝဲ တမျၢ်ခိၣ်ဂၤန့ၣ်တဂၤ, ဒီးသရၣ်ဖိတဂၤန့ၣ် ဒီးပျဲၢ်ဘီၣ်တရၢန့ၣ်မး, သုသ့ၣ်န့ၣ် ပှၤဂၢၢ်ဒီးမၤလၢာ်ကၠီပျီ, ဖုသံပျီဂၤန့ၣ် တၢ်ဒီးလံာ်ဖိဒီးမတၤဒုကိးခါလီၤ, ဒီးဖုမတၤဒုကိးလီၤ အိၣ်ဝဲကျီၢ်မံၤပနၢ်မံၤန့ၣ်, ဝံထီၣ်ဝဲချံမီဂၤမီဂၤမီဒီးကျိဒီးဝဲန့ၣ် လဲၤကၠီဝဲန့ၣ် လဲၤကၠီကွၢ်ဝဲဖဲန့ၣ်ထံၣ်တုၤကွၢ်ဖျါန့ၣ် ပၢဖုတကုာ်ကွၢ်ဒံးဖု, မၤဆၢဖုန့ၣ်, ဖုတကုာ်ကွၢ်ဝဲန့ၣ် တၢ်မနုၤလဲၤဝဲသူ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 ရၢလဲၣ်, တသ့ၣ်ညါဝဲမိၢ်လံမိၢ်ပှၢ်ဘၣ်ကဲတၢ်ဒီးလံာ်သ့ၣ်ပှၢ်သ့ၣ်ဧၢ, တၢ်ကိးလဲၤဝဲပှၢ်တတီၤဒၣ်ပှၢ်, နတၢ်ထံဒုးဘၣ်ဒီးကအိၣ်ဖဲတကွဲးလီၤ, အဃိန့ၣ် တၢ်တရၢအံၤတၢ်, မ့ၢ်မတၤဒုးမ့ၢ်တၢ်ဘၣ်တ့လဲၣ်သ့ၣ်ညါဘၣ်, ဒီးမ့ၢ်လၢတမျၢ်ခိၣ်န့ၣ် ကွၢ်ဝဲန့ၣ်ယၤခီ, ယၤခီန့ၣ် အသ့ၣ်ညါသ့ၣ်ခီဝဲက့ၤဘၣ်, တဘျီဝဲတဲအ့ၣ်ဖု, တၢ်ကိးလဲၤဝဲ, တၢ်ဆၣ်ဖိကီၢ်ဖိဘၣ်လူၤဝဲတဘၢဘၢဝဲသု, ဘၣ်ဒီးထံလၢအဂုၤအဂၤဒုးတအိၣ်ဘၣ်ဃိဒၣ်ဖဲအံၤလီၤ, ဟဲဝဲလၢမုၢ်ဆါခီတဘူၣ်ဘၣ်အဃိန့ၣ် ဘၣ်ဟဲလၢမုၢ်နၤခီ, ဟဲလၢမုၢ်နၤခီ အမတၤဒုးမ့ၢ်လဲၣ်နၤ အတၢ်တၢ်ဖု, ဘၣ်ဒီးပစ့လီၤစှၤတနီၤ, နပအိၣ်ညါဂၤပှဲၤညါ တဘၣ်ခးလၢချံလၢပျၢ်, ဖုတကုာ်တၢ်ဧၢ, သ့ၣ်ညါဘၣ် မ့ၢ်ဘၣ်ခးလၢချံလၢပျၢ်ဒီးခးသု, အသုသ့ၣ်န့ၣ် လဲၤကစီၤဝဲဖဲန့ၣ်ဘူးဘူးဖိန့ၣ် ကွၢ်ဝဲန့ၣ်ပၢ တၢ်တဘ့ၣ်တဘ့ၣ်နဲဝဲဆီမိၢ်ပှၢ်န့ၣ် အတၢ်အံၣ်ဝဲကျီၢ်မံၤပနၢ်မံၤတဒုတဒုန့ၣ် အိၣ်အံၣ်ဝဲအညၣ်တလိၣ်လိၣ်ဖျိတကၢတကၢန့ၣ် ဝဲတဘျီန့ၣ် ဆၣ်ဖိကီၢ်ဖိန့ၣ် တီၢ်ပြါသးလၢာ်ကၠီ, ဖဲန့ၣ်တၢ် ပကတဲလၢတၢ်ဝ့လ့ဝါလါအခါန့ၣ် ဘၣ်ဒီးထံဃၣ်တၢ်ဖိဃၣ်တရၢန့ၣ်, ပှၤကညီဟဲကစီၤန့ၣ် တသ့ၣ်ညါဝဲက့ၤဘၣ်. ဘၣ်မနုၤအဃိလဲၣ် လူၤအံၣ်ဝဲဒၣ်ကျီၢ်မံၤပနၢ်မံၤ ဆၣ်ဖိကီၢ်ဖိမံၤန့ၣ်, တုၤလၢတၢ်တီၢ်ပြးသးန့ၣ် ပှၤအသုသ့ၣ်န့ၣ် အိၣ်ညါမးတဘ့ၣ်တဘ့ၣ်တဘ့ၣ်အီၣ်တၢ်လံ. အီၣ်ဒၣ်ဖဲန့ၣ် သူကလၤပာ်, နတဘျီနသုသ့ၣ်န့ၣ် ပထုးဒီးဝဲချံလံ. နထုးဒီးဝဲချံန့ၣ် ဖ့ၣ်ထီၣ်ဝဲလၢမူခိၣ်န့ၣ်, ယိၤကၠိမိၢ်ဝဲန့ၣ် ပျၢ်ယမး တဘ့ၣ်အဝဲန့ၣ်လီၤဆဲးညါ ဝ့ၢ်ဘၣ်ဖဲန့ၣ်န့ၣ် ဝ့ၢ်တၢ်ဖိဃာ်တရၢန့ၣ် သံမးဖဲန့ၣ်ဃုဘ့ၣ်နွံဘ့ၣ်နၤ. ဝ့ၢ်တဘျီန့ၣ် တၢ်ဖိဃာ်တရၢန့ၣ် ကတဲထီၣ်လံနၤဧၢ, တထံၣ်တထံၣ်တၢ်နီတမံၤဘၣ်နၤ. ဘၣ်ဒီးသုသ့ၣ်န့ၣ် တမ့ၢ်တၢ်ဝံတၢ်နါဘၣ်သု, တထံၣ်တၢ်နီတမံၤဘၣ်နၤ. အ့ဟ့ ကွၢ်တၢ်ယၤခီယၤခီ လၢန့ၣ်ပှၤယါကဒီးဒီးချံလံ. ပှၤဒီးပှၤမ့ၢ်ခးလၢကျိဒီးကလူၤဘၣ်ညီသု, ပှၤခးလၢကျိ ပှၤခးလၢချံလီၤဒီး တသ့ၣ်ညါဝဲဒၣ် ပှၤတမၤသီၣ်ပှၤကလုာ်ဘၣ်. အဝဲဖုတကုာ်ဒီးဖှဲးစံန့ၣ် ခးဝဲလၢချံန့ၣ်, ခးဒီးခး, ခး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 ဒၣ်ဖဲန့ၣ် ပှ့ၢ်တၢ်တဲဝဲထီၣ်ဘးမးလၢ 2 နၣ်ရံၣ် 3 နၣ်ရံၣ်လီၤဒီး တၢ်ဖိလံၤဖိဃာ်တရၢန့ၣ် ပှ့ၢ်လီၤစှၤလီၤစှၤကွၢ်ဒီး အဟ့ၣ်လီၤတူၢ်သံဝဲဘၣ်ဒီး တၢ်တရၢဒုတမံၤဘၣ်, ပစၢၤလီၤတူၢ်လၢာ်လီၤ. နကဲအံၤလီၤက့ၤလၢကပျၢၤပူၤ, လီၤမၢ်လၢကၠီ, နကနၣ်နၤ, ဖုတကုာ်ဒီးဖှဲးစံန့ၣ်ခီက့ၤန့ၣ်, တဘျီညါဒုးခီတၢ်တၢ်လီၤတူၢ်လီၤဆီဒိၣ်နီတမံၤဘၣ်. ခီတၢ်တုၤလၢမုၢ်ဝါဒီး, တုၤလၢမုၢ်ဝါလီၤဒုး ပှၢ်သုသ့ၣ်န့ၣ် ပဂၢၢ်ဒီးလဲၤကွၢ်ဝဲဒၣ်လၢ အဝဲကပျၢၤအဖီခိၣ်ဂၤဒ်န့ၣ်, လၢလဲၤတုၤလီၤဒၣ်, ကွၢ်တၢ်ဖုတၢ်ဖိဃာ်တရၢဒၣ်အမဲန့ၣ် တဘ့ၣ်ကၠူ, တဘ့ၣ်ကၠူ တဘ့ၣ်ကၠူ တဘ့ၣ်ကၠူနီၤ ပှၢ်, ဖုတကုာ်ကွၢ်ဒၣ်အံၤ တၢ်တဲအီၤတၢ်လံၤဖိဧၢ, တၢ်ကါအံၤဝဲထံၣ်ဘၣ်နီတဘျီဒၣ် မ့မ့ၢ်လၢသရၣ်န့ၣ် ပှၢ်မၢဝဲဒၣ်အပျဲၢ်န့ၣ် က့ၤကံၤဟံးဝဲခဲမလၢ်တၢ်ဂီၤသံဒၢတၢ်ဂီၤမူဒၢဟါန့ၣ်, နဟဲဒိးဝဲလံနၤဧၢ, ဟဲဒိဒီးဒိဒိန့ၢ်ဝဲ တၢ်တဲဝဲတၢ်ဖိဃာ်တရၢန့ၣ် မုၢ်ဆါခီဟဲဒီးယံၤဘၣ်, ဟဲဒီးလၢဖးဖီမုၢ်လၢမုၢ်နၤခီနၤဧၢ, နမ့ၢ်ဟဲဒီးလၢမုၢ်ဆါခီဒံးဘၣ်ဒီး, ဖုတကုာ်ကယါတပဲာ်ယံၤ, အဝဲဖုတကုာ်န့ၣ် ကွၢ်ကွၢ်ဒီးယၤခီယၤခီဧၢ, တၢ်တရၢဒုးသံမးဘ့ၣ်ပှဲၤယၤမၠိပှဲၤဒုးကလီၤတူာ်ဒီးဃီ ဘၣ်တၢ်တရၢဒုး, ကဲလံၤဖိသ့ၣ်ပှၤဖိသ့ၣ်, ပကွၢ်ဘျဲလံ ပတၢ်ဆၢကတီၢ်တအိၣ်လၢၤဘၣ်, ပကဘၣ်ဂုၤက့ၤလၢပဟံၣ်ပဃီဒ်အံၤ တၢ်ကမၤသးဒ်လဲၣ်ဟီဒ်ပတသ့ၣ်ညါဘၣ်လၢခံန့ၣ်, ကဲ, အသုသ့ၣ်န့ၣ် ပဟဲက့ၤထီၣ်က့ၤလၢတၢ်ဖီခိၣ်ပၤန့ၣ် တၢ်ဖီၣ်တ့ၢ်အီၤက့ၤဝဲဃဲ ဃဲဃဲဃဲ, တုၤလၢဖီၣ်တ့ၢ်အီၤတၢ်ဝံၤတဘျီန့ၣ်, အိၣ်ဘှံးအိၣ်သါကဒီးဖဲန့ၣ်တတီၤဖိနၤ ကဲတၢ်တဲအီၤလံၤဖိဧၢ, အအံၤဒုးဘၣ်ဒီးပအိၣ်ဘှံးအိၣ်သါနီၤဖဲတတီၤဖိဝံၤဒီး ပကဘၣ်ဖျီၣ်ကဒီးခါဆူညါလီၤ. အသုသ့ၣ်တဘျီန့ၣ် အိၣ်ဘှံးအိၣ်သါဆ့ၣ်နီၤတဲသကိးတၢ်ဒၢးအါထီၣ်ထံဒၢးအါထီၣ်နိန့ၣ်, ဘၣ်ဃုဝဲထံဖိနိဖိတဘျီဒံးနၤဧၢ တၢ်တဲဝဲဒၣ်, ပှၢ်ဃုဝဲန့ၣ်, ဃုဝဲတဘၣ်ဘၣ်. အသုသ့ၣ်ဟးတၢ်န့ၣ် တၢ်ခိၣ်တၢ်ဃၢၤန့ၣ် ပှၢ်ဃုဝဲတဘၣ်ဘၣ် တၢ်တဲဝဲအထံဖိနိဖိဒုး အတၢ်အိၣ်ဒုးအိၣ်ယဲၢ်တကဲးဖိတမူဖိနာ်က့ ဃုစါကွၢ်လီၤမး မ့ၢ်အိၣ်ဒီးအိၣ် မ့ၢ်တအိၣ်ဘၣ်ခီဒုး မ့ၢ်ဘၣ်ဖျီၣ်ဆူညါဒီးကဖျီၣ်ညါန့ၣ်, အသုသ့ၣ်ဃုထံဃုနိတဘၣ်ဘၣ်. ဃၣ်ခိၣ်ဃၣ်ခိၣ်ဟဲက့ၤဘၣ်ဖဲန့ၣ်ကပျၢၤအခီၣ်ထံး, ထံန့ၣ်အိၣ်လၢန့ၣ်ပဲာ်လၢန့ၣ်ပဲာ်နာ်က့ကွၢ်ဒီးအါ နထံရၢဒုးအီဘူးနီတဘျီဝဲလဲၣ်, အိၣ်မးဒီးအဃူအဃၣ်တဘိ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 , အတၢ်တဲအီၤဖု မၤဘူၣ်ဘၣ်မၤဘူၣ်ဘၣ်ထံခါဒုး, ဒၢးအီဘူးဘၣ်နၤဧၢယဲ, ဖျီၣ်လၢဆူညါဒုး ထံမ့ၢ်တိထံတိမ့ၢ်တတိဘၣ် ကိးဟ့သးဝံၤလီၤ. အသုသ့ၣ်န့ၣ်က့ၤထီၣ်ဝဲလၢလီၢ်ကျဲလၢတၢ်ဖီခိၣ်ဘၣ်န့ၣ်, တုၤလၢသုသ့ၣ်က့ၤထီၣ်တုၤလၢတၢ်ဖီခိၣ်န့ၣ် ဝံၤထီၣ်ကဒီးထၢၣ်ဖိမီၢ်ဖိဒီးကက့ၤနၤလၢတမျၢ်ခိၣ်န့ၣ် အဝဲတဲဝဲဖုတကုာ်နၤ တၢ်တဲဖုဖုဖု, ယသးန့ၣ်အချံၣ်ဆှၢကလီၤ, နသးချံၣ်ဆှၢကလီၤဘၣ်လီၤ, တၢ်တဲအဖု, တၢ်ပလီၢ်ဂ့ၤန့ၣ်တၢ်အူဝဲ, ယဆိကမိၣ်တၢ်လၢထံဃၣ်ဖဲလဲၣ်ပတဲအယဲၢ် တၢ်ဟဲအီၣ်ဝဲဆၣ်ဖိကီၢ်ဖိတရၢန့ၣ်မ့ၢ်တၢ်တဲအဖု, ယဆိကမိၣ်တၢ်တရၢန့ၣ်ဒ်အစုၣ်အပျၢ်တအိၣ်ဘၣ်လဲၣ်, သ့ၣ်ညါတၢ်တဲအဖုလံ, အစုၣ်အပျၢ်အိၣ်တအိၣ်နသ့ၣ်ညါညါလီၤ, တၢ်တဲအဖု, ယဆိကမိၣ်တၢ်တရၢန့ၣ်ဒ်အစုၣ်အပျၢ်တအိၣ်ဘၣ်, မ့မ့ၢ်တၢ်လၢအအိၣ်ဒီးအစုၣ်အပျၢ်န့ၣ် အီၣ်ဝဲတၢ်န့ၣ် အကဘၣ်ထီၣ်လူၤထီၣ်လါဝဲသု, ကဲတၢ်တဲအဖု, တမံၤဂ့ၤတမံၤဂ့ၤဘၣ်ဒီး ပကဘၣ်အိၣ်ဘှံးအိၣ်သါနီၤဖဲတသီဒံးအသု, တၢ်တရၢန့ၣ်မ့ၢ်ဟဲထီၣ်ပခးစ့လၢာ်က့ၤအီၤဝံၤလီၤ, ဒီးဆၣ်ဖိကီၢ်ဖိလၢအသံတရၢန့ၣ်, တၢ်ဒိခဲမနၤမ့ၢ်ဟဲလီၤဒံးဒုး မ့ၢ်သံသီသီဖုဒုး, ပဘျးညၣ်ဝံၤလီၤ, ပဝံလၢတၢ်ဖံးတၢ်ညၣ်ဃ့လၢအါအါ, တကးဒံးဘၣ်န့ၣ် တနံၤညါပဟးဃုဒၢးဝဲဒၣ်ထံဒီဒီနံၤ ပက့ၤလၢပလီၢ်ခံဝံၤလီၤ, ဒီးဖုတကုာ်ကနၣ်ဝဲဒီးဘၣ်ကဒီးက့ၤ, တၢ်တဲအီၤအၢဒီးဖု, ပဟဲတၢ်လီၢ်တၢ်ကျဲတရၢ ယကွၢ်လၢဟီၣ်ခိၣ်အပိာ်န့ၣ် ဟီၣ်ခိၣ်န့ၣ်အိၣ်ညါမးဃ့ထးဒ့ဒုး, ဘၣ်ဒီးထံဖိနိဖိဒုးဃုဘၣ်ကီနၤ, မ့ၢ်ကဲန့ၣ်ဖုလံၤသ့ၣ်ညါဘၣ်ကွၢ်လၢသုသးဘၣ်ဆွံအ့ၣ်န့ၣ်, တ တဲဝဲဖုတကုာ်နာ်က့န့ၣ် ဒံၣ်ဖိဖိလံၤတဲနၤ အဝဲကနၣ်ဝဲကလုၢ်ယံၤလီၤ. ဘၣ်ကနၣ်လိာ်သးခံခီယၢ်ပၤ, တဘျီန့ၣ်သုသ့ၣ်န့ၣ်တၢ် အတၢ်ဘိၣ်တၢ်စၢၤန့ၣ် ပကးဘၢဝဲလၢတၢ်ခးလၢ်မၤဘၢမုၢ်မုၢ်နီၢ်နီၢ်န့ၣ် ဖုတကုာ်ဒီးဖှဲးစံတရၢန့ၣ် အသုသ့ၣ်န့ၣ် ပတလဲၤဝဲဆူညါလၢၤဘၣ်, ဒွးလၢကမံတ့ၢ်ကဒီးဖဲတနၤဒၣ်ဧၢ. တဘျီန့ၣ် ကျီန့ၢ်ဝဲဒၣ်ဝၣ်ကလုၢ်ပီၢ်, ကျီန့ၢ်ဝၣ်ကလုၢ်ပီၢ်ဖဲန့ၣ် အိၣ်ညါမးတဂၤန့ၣ် ခံတၢၢ်သၢတၢၢ်ဒီး က့ၤကဒါက့ၤလၢလီၢ်ခံန့ၣ်, က့ၤကဒါက့ၤလၢလီၢ်ခံန့ၣ် ပှၤတအိၣ်တနၣ်ရံၣ်ခံနၣ်ရံၣ်ကျဲဘၣ်. အိၣ်ဝဲလၢထံဖိကျိလၢဟဲဒၢးထံအလီၢ်န့ၣ်နီၤ ပှၤတတဲညီဝဲဒီးကဆူးကတ့ၢ်ဘၣ်, ဒၢးဝဲထံန့ၣ်ကျိ, ဒၢးဝဲထံလၢပှဲၤပှဲၤလၢအါယၤပၢ်ယၤဝဲန့ၣ်, အသုသ့ၣ်န့ၣ်က့ၤ, ပှၤဖဲန့ၣ်က့ၤတုၤလၢအလီၢ်အကျဲခါန့ၣ် နမၤအီၣ်မၤအီတၢ်, အတၢ်တဲဝဲပှၤတဘျီညါဒုး အီၣ်ဘၣ်မ့ၤအီၣ်ဘၣ်ထံဒီးသးတံၤဒီးကဒီးလံ. ဖုတကုာ်န့ၣ် ပှၤလဲၤလီၤကွၢ်ဝဲဒၣ်ဘၣ်ဃးလၢ တၢ်သံတရၢနၤဧၢ, ကွၢ်ဝဲပှၤတၢ်ဟူးတၢ်ဃီသံသ့ၣ်သီသီဖိလီၤ ဖဲမနၤလီၤဒီး, အတၢ်တဲအီၤဖုလံ, ဘျးအီၣ်စၢ်ကွၢ်ထံး မ့ၢ်ကဲန့ၣ် ဘျးလၢညၣ်လဲၤလဲၤလီၤ. တၢ်ဒိ မ့ၢ်ပိာ်လၢအကပၤဒီးသုသ့ၣ်ဘျးဝဲလၢနကပၤ, မ့ၢ်ပိာ်လၢအခိၣ်သးဃံ ဘျးလၢအဖၢနၤဧၢ. နဘျးဝဲအညၣ်, ဘျးဒီးဘျး, ဘျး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 ဝဲအညၣ်ဒုး, ကနၣ်ဒုးန့ၢ်ဖးညါက့ၤ, နတဘျီန့ၣ်သုသ့ၣ်န့ၣ် ပက့ၤမၤအီၣ်မၤအီက့ၤကးဃ့အီၣ်ဝဲဒီးအံသးမိၢ်ဂ့ၤဃဲဃဲဝံၤန့ၣ် အီၣ်ဝဲဒီးမ့ၤဒီးထံ တၢ်တနံၤန့ၣ်ကျီအါထီၣ်ဝဲချံဘိပျၢ်ဘိလံ. ကဲတၢ်တဲအီၤလံၤဖိသ့ၣ်ဧၢ, တနၤညါဒုးမုၢ်တချုးဟါဘၣ် ပကလဲၤခိးတၢ်လၢလၢ်တကပၤနီၤ, ပကတ့ထီၣ်ဒဲဖိဆီဖးဒိၣ်ဖဲန့ၣ်ခံဖျၢၣ်, ပကမၤချံဘိပျီဘိပှဲၤအပူၤဒီး ပကယါလၢကျၢၤသးဒၣ်ဒံး, ပကမၤလၢအမျိုးလီၤတူာ်ဒံး ဘၣ်ဒီးတၢ်တရၢဒုး, အိၣ်ယၤဒုးစ့တပံးဘၣ်နၤဧၢ. နတၢ်ခူၣ်လီၤဝဲသးတကူၣ်သ့ၣ်န့ၣ် ပတဲန့ၢ်ဝဲဒဲဖိဆီလၢသ့ၣ်ခံဖဲန့ၣ် တဘူးတယံၤဘၣ်ကဲဘူးလိာ်သးလီၤ. ဖဲန့ၣ်ခးရၤလီၤတၢ်လၢဟီၣ်ခိၣ်လိၤမုၢ်ပူၤန့ၣ် မ့ၢ်တၢ်နၢအုၣ်ဒုးနၢအုၣ် နာ်က့န့ၣ်တူၢ်ဝဲန့ၣ်လီၤ တၢ်တဲဝဲ. အဝဲတဲန့ၢ်ဝဲချံဘိပှၤပှဲၤပှဲၤန့ၣ်, တမၤဝဲဒၣ်ကနူၤကနၣ်ခဲလၢာ်ဘၣ်, သွဲၣ်ကၠူဝဲအခိၣ်န့ၣ်အိၣ်တနီၤအံၤ, ဘၣ်ဆၣ်သနာ်က့လၢသွဲၣ်ကၠူဝဲအခိၣ်တရီန့ၣ် ဖုတကုာ်န့ၣ် မၤဝဲဒၣ်တၢ်စူၢ်တၢ်ပျၢ်နၤဧၢ, ဖုတကုာ်န့ၣ် ပှၤမၤတၢ်စူၢ်သ့လီၤနၤဧၢ, ဒ်သိးမ့ၢ်ဘၣ်ဆၣ်ဖိကီၢ်ဖိ ဆၣ်ဖိကီၢ်ဖိကသံတဘျီဃီန့ၣ် နမ့ၢ်တသံဘၣ်နာ်က့ဒီးသံလၢခံယၤန့ၣ်, ဖုတကုာ်န့ၣ် ကျီန့ၢ်အချံဘိပျၢ်ဘိဖဲန့ၣ်လၢ လၢခးဝဲ, နကနၣ်တဘျီန့ၣ် တၢ်မုၢ်နၤခီလါပှဲၤပှဲၤန့ၣ် ကပီၤလီၤဝဲန့ၣ် ပှဲၤဝဲဟီၣ်ခိၣ်လိၤန့ၣ် ကပီၤဝါဆှဲလၢထံၣ်ဝဲဒၣ်စဲစဲဖိန့ၣ်, သုသ့ၣ်အိၣ်လၢသ့ၣ်ခံန့ၣ် ခီခါတၢ်ဃဲ, နကနၣ် မုၢ်နၤခီတဟဲဒီးဒံးဘၣ်, ခီတၢ်ထံၣ်လၢဖးဖီမုၢ်န့ၣ် တၢ်အုးလၢ 9 နၣ်ရံၣ် နၣ်ရံၣ် 10 လၢဖးဖီမုၢ်လၢန့ၣ်တဘျီဒၣ် လၢမုၢ်လီၤယီၢ်လၢန့ၣ်တဘျီန့ၣ်, ဆၣ်ဖိကီၢ်ဖိနာ်က့န့ၣ် ပှၤဘၣ်သးအီထံဃုအီထံလၢအဂၤတဘၣ်ပျ့ၤလဲၣ်ယလၢ်သ့, တၢ်တဲမ့ၢ်က့ၤလၢလီၢ်ခံလၢန့ၣ်တပၤဒုးက့ၤမး ဃုအီထံဒုး, နတၢ်ဒိဆၣ်ဖိကီၢ်ဖိမုၢ်အိၣ်ဖုလၢမဲာ်ညါဆါကျါဒါန့ၣ်, ဃုအီထံမ့ၢ်တဘၣ်ဒီးကဘၣ်ဟဲအီဖဲန့ၣ် လၢဟဲအီဒီးသံကလီၤ. အဟဲအီဝဲန့ၣ် တဘ့ၣ်အဖိန့ၣ် တၢ်ဖိဃၢ်ရၢန့ၣ် ဟဲထီၣ်ဒီဖှဲးန့ၣ် ပှၤဟဲထီၣ်ဒုး စှၤလီၤဖးဒိၣ်ညါ ဟဲထီၣ်ဝံၤန့ၣ် ပှ့ၤဟးလူၤအ့ၣ်လီၤလံ, လူၤအ့ၣ်ခါန့ၣ် ချံၣ်အါအီၤက့ၤလီၤနၤဧၢ. ဖုတကုာ်ဒီးဖှဲးစံရၢဒၣ်ခးဒီးခး ပှၤတခးလၢကျိဘၣ်, အဃိန့ၣ်ကျိတပိာ်ဘၣ်တပိာ်ဘၣ်နၤဧၢ. ဒီးပှၤခးအီၤလၢချံၣ်န့ၣ်, ပှၤခးဒီးခး, ခးခးတၢ်တဲဝဲအါအါ, အဘူးကတုာ်မးလၢ ဂီၤခီ 3 နၣ်ရံၣ် 4 နၣ်ရံၣ်န့ၣ်နၤ အတၢ်တဟဲထီၣ်နီတဘ့ၣ်လၢၤဒီး သုသ့ၣ်ခိးကွၢ်လၢကပျၢၤပူၤန့ၣ် တၢ်တဟဲထီၣ်နီတမံၤလၢၤဒီး ဖုတကုာ်ဖှူလီၤခါဆူန့ၣ်လီၤ. တဘျီညါဒုးမၤသးယလီၤ, တၢ်သုစၢၤဒုးကဘၣ်လီၤတူာ်ဒီးဃီ, တၢ်အၢသုဘၣ်အၢမးတဘၢဘၢန့ၣ်, သုမ့ၢ်စွဲၤလီၤခီစွဲၤလီၤ, သုပံတနံၤဖိ သုနဲဆီမိၢ်ဟုဒီဘ့ၣ်, သုကဲထံဃာ်ဟီၣ်ခိၣ်ဃာ် သုဟးအီၣ်တုၤအီၣ်ကလီဒၣ် ဘၣ်ပိာ် ဖုတကုာ်န့ၣ် တဘ့ၣ်အဝဲန့ၣ် ခးလီၤတၢ်လၢကပျၢၤပူၤန့ၣ် ကဲတၢ်တဲအီၤလံၤဖိဧၢ, ချံၣ်ဘိပျၢ်ဘိဒုးအိၣ်ပိာ်ဒီဒူၣ် ပာ်ခးလၢကပျၢၤပူၤဃီ, သုသ့ၣ်နၤခးလီၤဝဲလၢကပျၢၤပူၤန့ၣ်, တၢ်ဒိ မ့ၢ်အိၣ်ဒီးကသံဒၣ်ဝဲမး, နတၢ်တအိၣ်လၢၤဘၣ်တဲဝဲဒၣ်, ခးဝဲန့ၣ်တုၤလၢမုၢ်ဝါန့ၣ် တုၤလၢမုၢ်ဝါဒီးစံၣ်လီၤကွၢ် ပကပျၢၤဒီဘ့ၣ်ပူၤဒီး အချံၣ်ဘိပျၢ်ဘိလဲၤလဲၤ နာ်က့ဒုး တုၤအတၢ်အိၣ်နီတဘ့ၣ်လၢၤဘၣ်နၤ အိၣ်ဝဲလၢခူသူၣ်ခိၣ်လၢခးသံဝဲတရၢန့ၣ်, အတၢ်သံမးလၢာ်ကၠီပ့ၤလီၤ. တုၤလၢသံဝဲကၠီဖဲန့ၣ်က့ၤလီၤဒုးန့ၣ် ဖုတကုာ်န့ၣ်ကွၢ်ဝဲ ဆၣ်ဖိကီၢ်ဖိတရၢဒုး မၤအီၣ်ဂ့ၤနၤ, အီၣ်ဘၣ်နီတမံၤဘၣ်, အသုသ့ၣ်န့ၣ် ပမၤအီၣ်ဝဲန့ၣ် သံဒုးသံစှၤလီၤဖးဒိၣ်ညါ, အိၣ်တၢ်ဟူးတၢ်ဃီဖဲန့ၣ်ဒုးခံဒုးန့ၣ်, ကးအီၣ်ဝဲဟံးန့ၢ်ဝဲတကုာ်တကျီလၢညၣ်လၢဂ့ၤဂ့ၤကံၣ်ဒုးညၣ်ဖံးဘၣ်ညၣ်သ့ၣ်ညါဘၣ်န့ၣ် ဟံးန့ၢ်ဝဲဝံၤန့ၣ် က့ၤကးအီၣ်လဲၤအီၣ်ဝဲဃဲဃဲန့ၣ်, အိၣ်ဘှံးအိၣ်သါကဒီးဖဲန့ၣ်တသီ, တနံၤမုၢ်န့ၣ်, တ တနံၤမုၢ်နကနၣ်ပှၤမံဝဲဆိမး, မံမံမံတုၤလၢမုၢ်ဖးဖီယါန့ၣ်, လဲၤလီၤကွၢ်စူၣ်ကဒီးဝဲတဘျီ, ဆၣ်ဖိကီၢ်ဖိအိၣ်ပှဲၤဝဲဖဲန့ၣ်, အီထံအီဒ်ကျီၢ်အီဆၣ်အီဒ်ကျီၢ်နၤ တၢ်တမၤဃူမၤဃဲအီၤနီတမံၤလီၤဒ်န့ၣ် ဖုတကုာ်တဲဝဲ, လံၤဖိသ့ၣ်ဧၢ, က့ၤမံလၢမုာ်တခီ, အတဘျီန့ၣ်သုသ့ၣ်န့ၣ် ပက့ၤမံဝဲလၢမုာ်မုာ်ခုၣ်ခုၣ်လၢပှဲၤဂံၢ်ပှဲၤဘါ နကနၣ်ဂီၤခီန့ၣ် ကၠီထီၣ်ဒီးတၢ်အီၣ်တၢ်အီန့ၣ်, ဝံထီၣ်ဒီးအထၢၣ်အမီၢ်မၤအီၣ်မၤအီတၢ်ဝံၤန့ၣ် ကဲဒၣ်ဒီးလံၤဖိဧၢ ပကဖျီၣ်ကဒီးစုညါတခီ, အၢသု, တဘျီန့ၣ်ပျၢ်ထီၣ်လီၤသးခံတကူၣ်သ့ၣ်, ထိထီၣ်ဝဲအခိၣ်လၢဘၣ်တပၤဒီး, က့ၤကဒီးဝဲဒၣ်စုညါန့ၣ်လီၤ. အဃိနီၣ်ကဲနီၣ် ဒီပုၢ်ဒီဝဲၢ်ပှၤကနၣ်တၢ်ဖိသ့ၣ်တဖၣ် မိၤဆိဖးဒိၣ်ဖုတကုာ်, မိၤဆိဖးဒိၣ်ဖုတကုာ်, အကူာ် 10 ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးတၢ်ကူာ် 10 မ့ၢ်မုာ်ဧါတမုာ်ဧါဒုးတသ့ၣ်ညါဘၣ်. အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. အဃိန့ၣ်ဒီးဖုတကုာ်ဒုးဘူၣ်ထီၣ်ဘူၣ်လီၤလၢကကတၢၢ်လံ အိၣ်တ့ၢ်တၢ်တကူာ်လီၤ. 11 ကူာ် ယဆိကမိၣ်ကအိၣ်လၢ 12 ကူာ် 13 ကူာ်ညါ ဘၣ်ဆၣ်သနာ်က့န့ၣ် ယတဲအီၤန့ၣ် အဝဲထီဖုနီၣ် တၢ်အိၣ်လၢနၣ်ရံၣ်ညါဘျီဒုးထီဝဲဆံသု. အဃိန့ၣ်ဒီးအိၣ်တ့ၢ်တၢ်တကူာ် အကတၢၢ်ခံကူာ်လီၤ. ယကတဲကတကူာ်လီၤ. တၢ်မ့ၢ်သးခဲမုၢ်ဆ့ၣ်ဒီးခိးကွၢ်စၢ်ကွၢ်, ယကပျၢ်လီၤကတၢၢ်န့ၢ်သု ယတဲလီၤတံၢ်တသ့ဘၣ်. မ့မ့ၢ်လၢ ဖုတကုာ်မ့ၢ်ကတၢၢ်ဒီး ပကပျၢ်လီၤလၢမိၤဆိလၢအကူာ်တအိၣ်ဘၣ်လဲၣ်လဲၣ်လီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ်ဒီးတၢ်တကူာ်အံၤ ပှၤလၢကနၣ်မ့ၢ်မုာ်ဒီး ကိးလါ subscribe ဟ့ၣ်ဂံၢ်ဘါစၢၤ, ပှၤလၢကနၣ်မ့ၢ်တမုာ်ဘၣ် ဘၣ်ဆၣ်သနာ်က့ဒီး ကိးလါ subscribe ဟ့ၣ်ဂံၢ်ဘါစၢၤဂၤဖျၢၣ်ဂၤဖျၢၣ်နီၤ. တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၤမ့ၢ်အိၣ်လၢပုၢ်ဖိဝဲၢ်ဖိဒီပုၢ်ဒီဝဲၢ်ပှၤကနၣ်တၢ်ဖိဖီခိၣ်န့ၣ်ဒီး ဝံသးစူၤ တမံၤဂ့ၤတမံၤဂ့ၤ တၢ်လၢတၢ်တဲဒီးပတဲအီၤဒုးအိၣ်ဒၣ်ပိာ်အမိၢ်လီၤ. ကအိၣ်ဒီးလီၤတိၢ်လီၤတဲာ်လီၤဖျဲးလီၤဟိတနီၤ ယတဲဒၣ်ဒီး ယမၤဒီးကီၤလၤဝါကျိာ်အိၣ်တဖျၢၣ်ခံဖျၢၣ်က့, ဘၣ်ဆၣ်သနာ်က့ဒီးဟံးနၢ်ရ့တဂ့ၤနီၤ. ပှၤလၢကနၣ်မ့ၢ်တမုာ်ဘၣ်တကျါဒီး မၤဘၣ်ဘၣ်တၢ်ဘၣ်မနုၤဃိလဲၣ် ပှၤဟဲတဲယၤအိၣ်ဒီဒူၣ်ညါတဲဝဲလၢကနၣ်မုာ်လီၤဒီး မၤဘၣ်ဒၣ်ကနၣ်မုာ်ဒီးပတဲဝဲန့ၣ် နတမ့ၢ်လၢ ဟံးနၢ်ရ့ဘၣ်တၢ် တၢ်တဲမုာ်နၤလဲၣ်လဲၣ်လီၤ. ကဲဝဲတၢ်ဂ့ၢ်နီၢ်ကီၢ်နာ်က့ ပာ်ဒ်သိးတၢ်တဲမုာ်နၤဝံၤလီၤ တၢ်တမ့ၢ်ထံၣ်လၢမဲာ်သးချံနီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံ ဒီးဒံၣ်ဒီးဖိဒီးဖိဒီးလံၤကိးဂၤကိးဂၤ. အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤနီၤ.